ဂီၤနံၤဟါနၤလၢအဂ့ၤကိးဂၤဒဲး, ယတၢ်အိၣ်ဆၢဂ့ၤဆၢဝါဘၣ်က့ၤ ယပှၤကလုာ်ပှၤကညီ လၢအိၣ်ရၤလီၤသးလၢဟီၣ်ခိၣ်ချၢဒီဖျၢၣ်ညါ ထံကီၢ်ကိးဘ့ၣ်ဒဲး, လၢကညီထံလီၢ်ကီၢ်ပူၤထံဆၢကီၢ်ဆၢ, ယွၤအတၢ်ထံတၢ်တီကစၢ်, ကစၢ်ယွၤကဆိၣ်ဂ့ၤဆိၣ်ဝါသု, သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒ်နီၢ်ဂၤဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ယၤ စီၤဒ့ဝံးလီၤဒူ ယအဲၣ်ဒိးသံကွၢ်ဝဲဒၣ်ပဖုကီၢ်ဝ့ၢ် ဘၣ်ဃးဒီး Union, National Union Government, NUG အဂ့ၢ်အကျိၤန့ၣ်လီၤ. အဃိသတးဒီး တၢ်ကစီၣ်လၢဘၣ်တၢ်ရၤလီၤဝဲအံၤမ့ၢ်ဝဲဒၣ် USKDO အတၢ်ရၤလီၤတၢ်ကလုၢ်သန့န့ၣ်လီၤ. အဃိသတးဒီးခဲအံၤန့ၣ် ယကနုာ်လီၤသံကွၢ်ဝဲဒၣ် ဖုကီၢ်ဝ့ၢ် ဘၣ်ဃးဒီး National Union Government, NUG အဂ့ၢ်န့ၣ်လီၤ. တၢ်သံကွၢ်လၢယကသံကွၢ်နီၣ်ဂံၢ်တၢတဖျၢၣ်န့ၣ်မ့ၢ်ဝဲဒၣ် ကလုာ်ဃူဖိၣ် NUG အကရူၢ်ကရၢလၢ CPR ကဒုးအိၣ်ထီၣ်ဝဲန့ၣ် လၢဖုတဂၤန့ၣ် နထံၣ်အီၤဒ်လဲၣ်. အဃိန့ၣ်ဒီးဖု ဘၣ်ဃးဒီးတၢ်သံကွၢ်တဖျၢၣ်အံၤန့ၣ် ပအဲၣ်ဒိးလၢဖုကတဲပၠးပှၤလၢအဂ့ၢ်အကျိၤမ့ၢ်နီၤ. ဘၣ်ဃးဒီး ကလုာ်ဃူဖိၣ် NUG အကရူၢ်ကရၢလၢ အဘၣ်တၢ်ဂုာ်ကျဲးစၢးဂ့ၢ်လိာ် သူၣ်ထီၣ်လၢ Doctor ဆၣ်ဆၣ် အံၤန့ၣ် မ့မ့ၢ်လၢယၤတဂၤဃီန့ၣ် ယတၢ်ထံၣ်ယတၢ်နၢ်ပၢၢ် ယတၢ်ပလၢၢ်ဂီၤအိၣ်ဒံးလီၤမး. ပကွၢ်က့ၤခဲခါဆၢကတီၢ်ခဲအံၤဝဲန့ၣ်န့ၣ် မ့ၢ်ဝဲဒၣ် ကီၢ်ပယီၤထံရူၢ်ကီၢ်သဲး လီၤပှီၢ်ဆၢကတီၢ်မး. ဘၣ်မနုၤအဃိလဲၣ်န့ၣ် ဒ်ပှၤအါဂၤသ့ၣ်ညါတ့ၢ်လံအသိး သုးသ့ၣ်တဖၣ်န့ၣ်ဒီး ဟဲစိာ်ဝဲဒၣ် NLD အတၢ်စိတၢ်ကမီၤ လၢအမ့ၢ်ဝဲဒၣ်ဒီးကီၢ်လိာ်သးလၢပဒိၣ်တဖု တၢ်စိတၢ်ကမီၤအဃိန့ၣ်ဒီး ပထံၣ်ဘၣ်က့ၤလၢ ပဒိၣ်တဖုအံၤအဝဲ မ့ၢ်ပှၤလၢအအိၣ်ဒီးမူဒါတၢ်ဖံးတၢ်မၤ လၢအစုပူၤဘၣ်ဆၣ် ခဲအံၤကဲထီၣ်ဝဲဒၣ် ပှၤလၢအအိၣ်ကလီ အစုအိၣ်ကလီတဖၣ်န့ၣ်လီၤမး. အဃိန့ၣ်ဒီး ပကွၢ်က့ၤ ဒ်သိး NLD ပဒိၣ်ကရၢလၢ အဝဲဒၣ် ဘၣ်တၢ်ဟံးဆူၣ်န့ၢ်တၢ်စိတၢ်ကမီၤ အဖီခိၣ်န့ၣ်န့ၣ် အဝဲသ့ၣ်သနာ်က့န့ၣ်ဒီး တခီၣ်ဆူသးဘၣ်မး. မ့ၢ်တခီန့ၣ် ဂုာ်ကျဲးစၢးဒီး ဂဲၤလိာ်ဝဲဒၣ်လၢကမၤန့ၢ်က့ၤ မူဒါတၢ်စိတၢ်ကမီၤ လၢကမၤန့ၢ်ဝဲမူဒါတၢ်စိတၢ်ကမီၤအဂီၢ်အဃိန့ၣ်ဒီး အဝဲသ့ၣ် အိၣ်စ့ၢ်ကီးဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤ တဆီဘၣ်တဆီန့ၣ်လီၤ. ဒီးပကွၢ်က့ၤ ဘၣ်ထွဲဘၣ်ဃးဒီး Doctor ဆၣ်ဆၣ် အတၢ်ဂဲၤလိာ်လၢ CRPH အံၤန့ၣ် ကဒုးအိၣ်ထီၣ်ဝဲဒၣ် ကလုာ်ဃူဖိၣ် NUG အကရူၢ်ကရၢလၢ ခ့ခါဆၢကတီၢ်ခဲအံၤန့ၣ် မ့ၢ်ဒၣ်ဒ်သိး ကဒုးအိၣ်ထီၣ်ဂၢၢ်ကျၢၤက့ၤဝဲဒၣ် ပဒိၣ်လၢအဃၣ်တဖုအံၤ, ဒီးပဒိၣ်လၢအဃၣ်တဖုအံၤန့ၣ်ဒီး ဒ်သိးကဒိးန့ၢ်ဝဲတၢ်စိတၢ်ကမီၤအဂီၢ်န့ၣ်ဒီး အဝဲကလိၣ်ဘၣ်ဝဲဒၣ်ထံလီၢ်ကီၢ်ပူၤ, ဒ်ပစံးတၢ်အသိးန့ၣ် ကီၢ်ပူၤကီၢ်ချၢအတၢ်ဟ့ၣ်ဂံၢ်ဘါတၢ်ဆီၣ်ထွဲမၤစၢၤမး. အဃိန့ၣ် လၢတၢ်ရဲၣ်တၢ်ကျဲၤဒ်အံၤအဖီခိၣ်ဃီန့ၣ်န့ၣ် ပထံၣ်ဘၣ်လၢ ပဝဲဒၣ် Doctor ဆၣ်ဆၣ် အတၢ်ဂဲၤလိာ်ဝဲအံၤန့ၣ် ပထံၣ်ဘၣ်လၢ contact group ဒီးသုးက့ယဲၢ် အလံာ်ဘိးဘၣ်ရၤလီၤ အိၣ်ဝဲဒၣ်လၢ Doctor ဆၣ်ဆၣ် ဒုးအိၣ်ထီၣ်ဝဲဒၣ် CRPH အံၤ အဝဲသ့ၣ် တူၢ်လိာ်ဆီၣ်ထွဲဝဲဒၣ်အဂ့ၢ်န့ၣ်လီၤ. အဃိန့ၣ်ဒီးလၢ NUG တဖု ကရူၢ်ကရၢတဖုအံၤ ဒိးန့ၢ်က့ၤတၢ်စိတၢ်ကမီၤဒီး ကဆဲး ဆၢထၢၣ်က့ၤလၢထံကီၢ်ဒီတဘ့ၣ်အဂီၢ်န့ၣ်န့ၣ် ပထံၣ်ဘၣ်လၢ ဂ့ၤခီၣ်ထံး တၢ်လၢအလိၣ်သ့ၣ်တဖၣ်န့ၣ်န့ၣ် Doctor ဆၣ်ဆၣ်ဂဲၤလိာ် ဃုကျဲ ဒီး ထီၣ်တခူထီၣ်ဝဲ, ဒီးဒ်န့ၣ်အသိးန့ၣ်ဒီး ပထံၣ်ဘၣ်လၢဒ်သိးပတဲမုၢ်က Concert Group ဒီးသုးက့ယဲၢ်အခိၣ်နၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ Doctor ဆၣ်ဆၣ် တၢ်ဖံးတၢ်မၤအံၤကြၢးဝဲဘၣ်ဝဲ လၢအဃိန့ၣ်ဒီး အဝဲသ့ၣ်ပာ်ဖျါထီၣ်ဝဲဒၣ်လၢကဆီၣ်ထွဲမၤစၢၤဝဲဒၣ်န့ၣ်လီၤ. အဃိန့ၣ်ဒီး Doctor ဆၣ်ဆၣ် အတၢ်ရဲၣ်တၢ်ကျဲၤလၢ ကသူၣ်ထီၣ်ဝဲဒၣ် NUG အဂီၢ်န့ၣ်န့ၣ် ခီပညီန့ၣ် NUG ကရူၢ်ကရၢလၢ Doctor ဆၣ်ဆၣ် ကသူၣ်ထီၣ်ဝဲအံၤန့ၣ် မ့ၢ်အတၢ်အုၣ်ကီၤ လၢပကတဲဒ်လဲၣ်လၢကညီဖိအဂီၢ်မ့ၢ် အိၣ်တမံၤမံၤဧါ ဒ်န့ၣ်မး. အဃိန့ၣ်ဖျါလၢ NUG အတၢ်အုၣ်ကီၤလၢကလုာ်ဒူၣ်ဖီခိၣ်အံၤန့ၣ် အိၣ်ထီၣ်ဝဲဒၣ်အဃိန့ၣ်န့ၣ် ပထံၣ်ဘၣ်လၢ တၢ်ကရၢကရိသ့ၣ်တဖၣ်န့ၣ် သးဆူၣ်ဒီးဂဲၤလိာ်ဝဲလၢ ကဆီၣ်ထွဲဝဲဟ့ၣ်ဂံၢ်ဟ့ၣ်ဘါဝဲမး. အဃိန့ၣ်ဒီး ပကွၢ်က့ၤအဝဲသ့ၣ် အတၢ်သူၣ်ထီၣ်က့ၤဝဲ ကလုာ်ဃုဖိ အပဒိၣ်အံၤန့ၣ် အဝဲသ့ၣ်ခဲအံၤန့ၣ် အိၣ်ဒၣ်လၢပကတဲဒ်လဲၣ်, တမ့ၢ်လၢတၢ်ထံၣ်လိာ်အိၣ်ဖှိၣ် တဂၤဒီးတဂၤလၢမဲာ်သကိးမဲာ်ဒီးတၢ် တၢၣ်ပီၣ်တၢၣ်ပီဘၣ်. မ့မ့ၢ်တခီ တၢ်အိၣ်လၢမုၢ်ထီၣ်တဂၤမုၢ်နုာ်တဂၤဒီး တၢ်ပာ်ဖှိၣ်လိာ်သးလၢ မ့ၢ်လၢ online ဧါ မ့ၢ်လၢ ပကတဲလဲၣ် တဘိဘိဖီခိၣ်ဒီး အဝဲသ့ၣ် ထံၣ်လိာ်ဒီးစံးကတိၤဝဲဒၣ် ဒီးဘၣ်သူၣ်ဘၣ်သးဝဲဒၣ်လၢကသူၣ်ထီၣ်ဝဲဒၣ် NUG လီၤန့ၣ်န့ၣ် အဝဲသ့ၣ် ဆၢတဲာ်ဝဲဒ်န့ၣ်, ဒီးပကွၢ်က့ၤဒီးလၢကလုာ်ဃုဖိ အမျိုးသားရင်ကြားစေ့ရေး ဒ်သိး ကိးဝဲလၢပယီၤကျိာ်န့ၣ်, ဒီးပကွၢ်က့ၤလၢ အောင်ဆန်းစုကြည် အစိၤလၢတချုး အမၤန့ၢ်ဒံးထံကီၢ်တၢ်စိတၢ်ကမီၤလၢအခီၣ်ထံးတဝီန့ၣ် အဝဲဒၣ်ပာ်ဒိၣ်ဒီး ဖိသတြီထီၣ်ဝဲဒၣ်လၢ ကဒုးအိၣ်ထီၣ်ဝဲဒၣ် တၢတပတီၢ်န့ၣ်န့ၣ် ကလုာ်ဃုဖိ အကရူၢ်ကရၢ အတၢ်ဖံးတၢ်မၤ ခီပညီန့ၣ် ကပာ်ဝဲဒၣ်လၢမဲာ်ညါမး, ခီပညီန့ၣ် ဒီတကလုာ်တၢ်ဃူတၢ်ဖိးမ့ၢ်အိၣ်မးဒီး အဝဲသ့ၣ်ပာ်လီၤဝဲဒၣ်ကျဲသနူ အတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤဝဲတဆီတဆီ ကဲထီၣ်လိၣ်ထီၣ်ဒီး ပဝဲဒၣ်ကသ့အဂီၢ်လီၤမး. ဘၣ်ဆၣ်သနာ်က့အဂီၢ်န့ၣ်ဒီး အောင်ဆန်းစုကြည် အဂီၢ်န့ၣ် တုၤမ့ၢ်လၢ အဝဲဒိးန့ၢ်ဘၣ်ဝဲဒၣ် တၢ်စိတၢ်ကမီၤဝံၤအလီၢ်ခံန့ၣ် ပထံၣ်လၢ ဒ်အဝဲတၢ်ကိးသတြီဝဲဒၣ်လၢကလုာ်ဃုဖိ တၢ်ဂ့ၢ်တၢ်ဝီလၢအကဒုးအိၣ်ထီၣ် ဝဲဒၣ်လၢထံလီၢ်ကီၢ်ပူၤအံၤအဂီၢ်န့ၣ် ပထံၣ်လၢတမၤထွဲဘၣ်. အဝဲအံၤခီန့ၣ်န့ၣ် ဟဲသးဒ်မး မ့မ့ၢ်ယၤတဂၤအံၤတၢ်နၢ်ပၢၢ်အီၤန့ၣ် ဟဲသးလၢပဝဲဒၣ်ပနၢ်တပၢၢ်ပယီၤကျိာ်ထံထံဆးဆးဘၣ်အဃိမး. အဃိန့ၣ်ဒီး ပနၢ်တပၢၢ်အဃိန့ၣ်ဒီး ပဆိကမိၣ်သးလၢ အမျိုးသားရင်ကြားစေ့ရေး ဒီး ကမ့ၢ်ပယီၤပှၤကညီကလုာ်ခဲလၢာ် တၢ်ထိၣ်ဃူထိၣ်ဖိးသး ပထံၣ်ဒီးပဆိကမိၣ်အီၤဒ်န့ၣ်မး အဃိန့ၣ်ဒီး ပဆီၣ်ထွဲတ့ၢ်လံအီၤဒီး ပဟ့ၣ်ဂံၢ်ဟ့ၣ်ဘါတ့ၢ်လံအီၤဒီး အဝဲသ့ၣ် ဒီးအဝဲဒၣ်မၤန့ၢ် မၤနၢၤဝဲဒၣ်တၢ်ဖးလၢပဝ့ၢ်အခီၣ်ထံးတဘျီန့ၣ် အဃိခဲသနာ်က့န့ၣ်ဒီး ပကွၢ်က့ၤလၢတၢ်သူဂ့ၢ်တၢ်ကတိၤသနာ်က့ တၢ်သူတၢ်ကတိၤတဖျၢၣ်ဃီလီၤလီၤလီၤမး. ကလုာ်ဃုဖိန့ၣ် တၢ်လၢကလုာ်ဃုဖိန့ၣ် အဲၣ်ဒိးတဲဒၣ်ဝဲလၢပယီၤကလုာ်လီၤ ပယီၤကဒဲကဒဲ အတၢ်မုာ်တၢ်ခုၣ် အတၢ်ဃူတၢ်ဖိးကသူၣ်ထီၣ်ဝဲဒၣ်အဂီၢ်လီၤ. တမ့ၢ်ဝဲလၢ တိုင်းရင်းသားစည်းလုံးညီညွတ်ရေး ဒ်န့ၣ်ဘၣ်, အမျိုးသားစည်းလုံးညီညွတ်ရေး, အမျိုးသားစည်းလုံးညီညွတ်ရေး ဒီး တိုင်းရင်းသားစည်းလုံးညီညွတ်ရေးန့ၣ် ညီညွတ်ရေး မ့မ့ၢ်တခါဃီဘၣ်ဆၣ်သနာ်က့န့ၣ် အက့ၢ်အဂီၤလီၤဆီမးလၢန့ၣ်ခီန့ၣ်မ့ၢ်ဒၣ် ပှၤတကလုာ် အတၢ်ဃူတၢ်ဖိး, ဒီးဒ်သိးပတဲမုၢ်ကလၢ တိုင်းရင်းသားစည်းလုံးညီညွတ်ရေး ခီန့ၣ် မ့ၢ်ဝဲဒၣ်လၢ ကလုာ်ဒူၣ်လၢကီၢ်ပယီၤပူၤခဲလၢာ်တၢ်ဃူတၢ်ဖိး, အဃိန့ၣ်ဒီး ဘၣ်ဃးက့ၤလၢ Doctor Sasa ကသူၣ်ထီၣ်ဝဲဒၣ် NUG အဝဲအံၤန့ၣ် မ့ၢ်ဒၣ်လၢကဒုးထီၣ်ဝဲဒၣ် အတၢ်စိတၢ်ကမီၤ ကဟဲက့ၤအိၣ်ထီၣ် ဒီးကဒိးန့ၢ်က့ၤအတၢ်စိတၢ်ကမီၤဒီး အတၢ်စိတၢ်ကမီၤကဂၢၢ်ကျၢၤ ဒီးကဒုးထီၣ်ဝဲဒၣ် ပယီၤဒီးပယီၤအတၢ်ဃူတၢ်ဖိးလီၤ. ဒ်ပစံးတၢ်အသိးန့ၣ် ပယီၤအကမျၢၢ် အပဒိၣ်ဒီးအသုး တၢ်ဃူတၢ်ဖိးလီၤမး. ဘၣ်မနုၤအဃိလဲၣ် လၢပဝ့ၢ်ဒ်သိးယတဲမုၢ်ကၢၢ်အသိးလီၤ. အဝဲ ဇွန် ပေးတၢ်ဝဲလီၤလၢ ကလုာ်ဃူဖိး အမျိုးသား စည်းလုံးညီညွတ်ရေး ပတီၢ်အဃိန့ၣ် အဝဲတစဲးမၤမၤ အဝဲဒၣ် ဘျံးသးလၢ မင်းအောင်လှိုင် တကပၤ ဒီးမၤဒ် မင်းအောင်လှိုင် အတၢ်ဘၣ်သး, ဒ် မင်းအောင်လှိုင် အတၢ်ကတိၤ, ဒ် မင်းအောင်လှိုင် အတၢ်ဟ့ၣ်ဒီး အတၢ်ထံၣ် တၢ်လိၣ်ဘၣ်အသိးန့ၣ် အောင်ဆန်းစု မၤခဲလၢာ်လီၤမး. ဒ်ပစံးတၢ်အသိးန့ၣ်န့ၣ် ဒ်သိးတၢ်ဃူတၢ်ဖိးကအိၣ်အဂီၢ် အဝဲန့ၣ် အောင်ဆန်းစုကြည် တၢ်မုၢ်လၢ် အဃိန့ၣ်န့ၣ် တၢ်ဃူတၢ်ဖိးလၢကီၢ်ပယီၤပူၤမ့ၢ်အိၣ်မးဒီး ခီပညီန့ၣ် အဝဲသ့ၣ်ကဆဲးလဲၤကဒီးဝဲဆူ ပကတဲလဲၣ်ကလုာ်ဂ့ၢ်ဝီလၢ ကလုာ်ဒူၣ်သ့ၣ်တဖၣ် အတၢ်အိၣ်ဆၢထၢၣ်အသးမး, မ့ၢ်ကြၢးလၢ ဟ့ၣ်တၢ်မုာ်တၢ်ခုၣ်တၢ်သဘျ့ဒီး ဟ့ၣ်သ့, မ့ၢ်အဲၣ်ဒိးလၢဒုးလီၤကလဲဒုး လီၤမၢ်ကွံာ်ဝဲဒီးသ့စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် လၢတၢ်အဒိဖိတခါလၢ အောင်ဆန်းစုကြည် ကသူၣ်ထီၣ်ဝဲဒၣ် အကလုာ်ဃူဖိး အကရၢန့ၣ် အခီပညီန့ၣ် အဝဲမၤသကိးတၢ်ဒီး မင်းအောင်လှိုင် အဃိန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ရခၢၣ်ကလုာ်သ့ၣ်တဖၣ်န့ၣ် ရခၢၣ်တၢ်ပၢၢ်ဆၢသ့ၣ်တဖၣ်န့ၣ် အသုးသ့ၣ်တဖၣ်န့ၣ် ကဒုးလံာ်ဒုးပျီဝဲ ရှဲရှဲပျီပျီ, အဝဲဒၣ်ဟ့ၣ်လီၤဝဲတၢ်ကလုၢ်ဒီး ဆဲးလီၤစုမုၢ်ကျၢၢ်ဒ်န့ၣ်, ဒီးဒ်န့ၣ်အသိးန့ၣ်ဒီး လၢ သုးမုၢ် အသုးမုၢ်အတၢ် မၤကမၣ်ဝဲဒၣ်ပှၤဂ့ၢ်ဝီခွဲးယာ်လၢမၤသံမၤဝီမၤတရီတပါ မၤလ့ၤမၤပျီဒီးပှၤရိဟင်ဂျာ သနာ်က့န့ၣ် အတၢ်ကမၣ်သ့ၣ်လၢအဒိၣ်မုၢ်ဝဲအံၤန့ၣ်န့ၣ် အောင်ဆန်းစုကြည် လဲၤအုၣ်ကီၤန့ၢ်အီၤလၢ အတမ့ၢ်တၢ်နီတမံၤဘၣ်အဂ့ၢ်, အဃိန့ၣ်ဒီး လၢ Doctor Sasa ကသူၣ်ထီၣ်ဝဲဒၣ် အသူၣ်ထီၣ်ဝဲဒၣ် NUG အကရူၢ်ကရၢအံၤန့ၣ် မ့မ့ၢ်လၢယၤတဂၤယတၢ်နၢ်ပၢၢ်န့ၣ် တမ့ၢ်ကသူၣ်ထီၣ်ဝဲဒၣ်လၢ ကလုာ်ဒူၣ် ဒ်မ့ၢ်ဝဲဒၣ် ထံလီၢ်ကီၢ်ပူၤကလုာ်သ့ၣ်တဖၣ်တၢ်ဃူတၢ်ဖိးတမ့ၢ်ဘၣ်, မ့ၢ်ဒၣ်လီၤလၢ ပှၤတကလုာ်ဃီအတၢ်သူၣ်လီၤဖးသးလီၤဖးန့ၣ် ကက့ၤအိၣ်ဃူအိၣ်ဖိး ဒီးကဒိၣ်ထီၣ်ထီထီၣ်ဒီးကမၤနၢၤအီၣ်ဃီဒၣ်လီၤမး. အဝဲန့ၣ်န့ၣ် ယထံၣ်အီၤဒ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢ Concern Group ဒီး သုးက့ယဲၢ် တၢ်ဘိးဘၣ်ရၤလီၤဖီခိၣ်ဝဲဒီး အဝဲသ့ၣ်အတၢ်ထံၣ်တၢ်ပညိၣ်တၢ် အပလၢၢ်ဘၣ်အိၣ်ဒ်လဲၣ်ဃီဒီး တသ့ၣ်ညါဘၣ်. ဘၣ်ဆၣ်သနာ်က့ တုၤလၢဘိးဘၣ်ရၤလီၤဝဲဃီဒီး ယဆိကမိၣ်လၢတၢ်လၢ အကဘၣ်ဘျုးလၢပပှၤကလုာ်အဂီၢ်ဒီး ပအိၣ်စ့ၢ်ကီးဒိၣ်ဒိၣ်မုၢ်မုၢ်ခါခါအဃိန့ၣ် အဝဲသ့ၣ် တူၢ်လိာ်ဆီၣ်ထွဲဆီၣ်တခူထီၣ်ဝဲဒၣ် CRPH Doctor Sasa အတၢ် ဃိတၢ်ဂ့ၤအတၢ်ရဲၣ်တၢ်ကျဲၤလၢ တၢ်သူၣ်ထီၣ်ဝဲဒၣ် အပဒိၣ်အကရူၢ်ကရၢန့ၣ်လီၤမး. အဝဲန့ၣ်ဘၣ်ဃးလၢ NUG ကရူၢ်ကရၢဖိန့ၣ် ယတၢ်ထံၣ်အိၣ်ဒ်န့ၣ်လီၤမး. မ့ၢ်ဖု တခဲအံၤဖု ဒုးနၢ်ပၢၢ်ပှၤဘၣ်ဃးဒီး ကလုာ်ဃူဖိး NUG အကရူၢ်ကရၢလၢ CPR ဒုးအိၣ်ထီၣ်ဝဲဒၣ်အဂ့ၢ်န့ၣ်လီၤ. အဃိန့ၣ်ဒီး ပကလဲၤဒီးဆူတၢ်သံကွၢ်နီၣ်ဂံၢ်ခံဖျၢၣ်တဖျၢၣ်, တၢ်သံကွၢ်နီၣ်ဂံၢ်ခံန့ၣ် ပဒိၣ်တဖုအံၤလၢတၢ်ဒုးအိၣ်ထီၣ်အီၤလၢ CRPH ဒုးအိၣ်ထီၣ်အီၤလံ. အဃိသတးဒီးပဒိၣ်တဖုအံၤန့ၣ် ကအိၣ်ဖျဲၣ်ထီၣ်န့ၢ်ဝဲဒၣ် federal အပဒိၣ်န့ၣ် ကသ့စ့ၢ်ကီးအဖု, အဝဲန့ၣ်နဒုးနၢ်ပၢၢ်ပှၤဘၣ်ဃးဒီး အဝဲ NUG ပ ဒိၣ်တဖုလၢအကဒုးအိၣ်ထီၣ်ဝဲန့ၣ် မ့ၢ်အဒုးအိၣ်ဖျဲၣ်ထီၣ်န့ၣ် federal ပဒိၣ်န့ၣ် ကသ့စ့ၢ်ကီးဧါ. မ့ၢ်ဘၣ်ဃးဒီးတၢ်သံကွၢ်နီၣ်ဂံၢ်ခံတထံၣ်သနာ်က့ဒီး ယၤတဂၤယတၢ်ထံၣ်အိၣ်ဒ်အံၤမ့ၢ် ဘၣ်ဃးလၢ CRPH အတၢ်သူၣ်ထီၣ်ဆီလီၤဝဲဒၣ် NUG အပဒိၣ်အံၤန့ၣ် လၢပဒိၣ်တဖုအံၤန့ၣ် ခီပညီန့ၣ် ကသူၣ်ထီၣ်ဆီလီၤကဒါက့ၤဒီးဝဲဆူမဲာ်ညါတပတီၢ်, ခီပညီကအိၣ်ဖျဲၣ်ထီၣ်ကဒါက့ၤဒီးဝဲဒၣ် federal ကီၢ်စၢဖှိၣ် လၢထံကီၢ်ဝဲအပူၤန့ၣ် မ့ၢ်ဘၣ်ကသ့ဘၣ်ကန့ၢ်ဧါ, အဝဲန့ၣ်အဖီခိၣ်န့ၣ် မ့မ့ၢ်လၢယၤတဂၤယတၢ်ထံၣ်ဃီန့ၣ် အဝဲသ့ၣ် ဒ် CRPH အဝဲန့ၣ် Doctor ဆၣ်ဆၣ် အတၢ်တိာ်တၢ်ပညိၣ်ဃီဒီး မ့ၢ်တၢ်လၢအကဆှီလီၤမး, ဒီးမ့ၢ်တၢ်လၢအဂ့ၤလီၤ. မ့ၢ်တၢ်လၢအဝဲ နာ်ဒီးမုၢ်လၢ်ဝဲအဒိၣ်ကတၢၢ်လီၤ. ဘၣ်မနုၤထံလၢကီၢ်ပူၤ ကလုာ်ဒူၣ်သ့ၣ်ခဲလၢာ်သ့ၣ်တဖၣ် မ့ၢ်တဃူတဖိးဘၣ်န့ၣ် ခီပညီန့ၣ် ဒုးအိၣ်ထီၣ် federal အတၢ် ပၢတၢ်ဆှၢအက့ၢ်အဂီၤမ့ၢ်တန့ၢ်ဘၣ်န့ၣ် တၢ်ဃူတၢ်ဖိးအိၣ်ထီၣ်ဝဲတသ့ဘၣ်ဒီး ထံကီၢ်အံၤနာ်က့န့ၣ် အခီအိၣ်မုာ်အိၣ်ခုၣ်ဝဲတသ့ဘၣ်. အဃိန့ၣ် ထံကီၢ်တဘ့ၣ်အိၣ်မုာ်အိၣ်ခုၣ်လဲၤထီၣ်လဲၤထီကသ့န့ၣ် တၢ်ဂ့ၢ်ခိၣ်သ့ၣ်ဝဲန့ၣ် မ့ၢ်ဒၣ်လၢ federal အတၢ်ဂ့ၢ်ကီလီၤ. အဃိန့ၣ်ဒီး ဒ်အဝဲဒၣ် နၢ်ပၢၢ်ဝဲအသိးန့ၣ်ဒီး ဂုာ်ကျဲးစၢးဂဲၤလိာ်ဝဲဒၣ် ဒီး ဒုးအိၣ်ထီၣ်ဝဲဒၣ် NUG တဖု အဃိန့ၣ်ဒီး ပကွၢ်က့ၤ တၢ်ကသူၣ်ထီၣ် federal က့ၢ်အဂီၤဒီး ယထံၣ်လၢဒိးသန့ၤသးလၢ NUG လၢအဖီခိၣ်မး ဒီး NUG ဒီးအသုးမုၢ်သံၣ်ဘိ ဒီးအထံဖိကီၢ်ဖိအဖီခိၣ်မး ဘၣ်မနုၤဃိလဲၣ်န့ၣ် federal က့ၢ်ဂီၤဝဲအံၤန့ၣ် တၢ်ဃ့ထီၣ်လၢအခီၣ်ထံးခီၣ်ဘိန့ၣ် အခီပညီတၢ်ထဲသိးတုၤသိးတၢ်သဘျ့ တၢ်ပၢဆှၢန့ၢ်သးခွဲးယာ်န့ၣ် မ့ၢ်တၢ်အခိၣ်သ့ၣ်ကတၢၢ်လီၤ. အဝဲန့ၣ်တၢ်ထဲသိးတုၤသိးမး. အဃိန့ၣ်န့ၣ် လၢ အောင်ဆန်း အစိၤန့ၣ် အောင်ဆန်း န့ၣ် sign လံ, ဘၣ်သးလံ တူၢ်လိာ်လံ. ဘၣ်ဆၣ်သနာ်က့န့ၣ် အောင်ဆန်း သ့ဝံၤအလီၢ်ခံဘျီန့ၣ်ဒီး တၢ်မိၢ်လံၤမိၢ်ပှၢ်န့ၣ် တၢ်တဒုးအိၣ်ထီၣ်ဘၣ်. မ့ၢ်ဒ်တၢ်ထုးအီၤတကမဲာ်တကမဲာ်ဒီး တၢ်ပျးဝဲအဂ့ၢ်အကျိၤလၢလၢန့ၣ်ဒီး တၢ်မၤယံာ်တၢ်ဆၢကတီၢ် ဒီးအိၣ်ဒၣ်လၢတၢ်ပာ်ထီၣ်ဒၣ်တၢ်ကမၣ်လၢကလုာ်ဒူၣ်သ့ၣ်တဖၣ်အဖီခိၣ်လၢမၤတၢထီၣ်တၢလီၤတၢ်မၤအၢမၤသီထီဒါပဒိၣ် ဒ်န့ၣ်လီၤမး. ပမ့ၢ်ကွၢ်န့ၣ် ပယီၤသုးထီၣ်တဘျုးစိၤ ဒီးပတုၤလၢ အောင်ဆန်းစုကြည် အစိၤဒၣ်လဲာ် အတၢ်ကတိၤဟးထီၣ်ဝဲဒၣ်လၢ ဖဲန့ၣ်အခါန့ၣ် ကချ့ၣ် ပယီၤထီၣ်ဒုးကချ့ၣ်အၢအၢသီသီ အ့ၣ်လီၤဒီးမ့ၣ်ပိၢ်ခးဒီးမျိာ်ခးဒီးဒိကံၣ် ဒီးကမျၢၢ်ဃ့ၢ်မှံဃ့ၢ်ဖျိး ဒီးလၢခံကတၢၢ်န့ၣ် ကချ့ၣ်နုာ်လီၤခးက့ၤတၢ်လၢဝ့ၢ်ပူၤဘျီန့ၣ် ပယီၤသုးဖိအီၤဒီးသံ တၢ်ဘိဒိဘၣ်ထံးအိၣ်ဘျီန့ၣ် အောင်ဆန်းစုကြည် ကညီၤထီၣ်တဘျီဃီလီၤ. သုတဲသုသးလီတၢ်မုာ်တၢ်ခုၣ် သုသးလီတၢ်သဘျ့ သုဟးဒုးဒၣ် သုဟးမၤသံထံဖိကီၢ်ဖိဒ်အံၤန့ၣ် သုကလဲၤမၤန့ၢ်တၢ်သဘျ့ဒ်လဲၣ်. အနီၢ်နီၢ်ဃီန့ၣ်န့ၣ် ထံဖိကီၢ်ဖိသံန့ၣ် တမ့ၢ်လၢ ကချ့ၣ်လၢခးသံဘၣ်, ပယီၤခးသံဝဲ, ပယီၤသုးခးသံဝဲ, တဃၣ်ခိၣ်လၢ ကချ့ၣ်သုးအိၣ်တပၤဒီး ဃၣ်ခိၣ်လၢကမျၢၢ်ပှၤဒီးခးသံဝဲဒၣ်ကမျၢၢ်, ဒ်သိးလၢပာ်ထီၣ်ဝဲတၢ်ကမၣ်လၢကချ့ၣ်ဖီခိၣ်ကသ့အဂီၢ်, ဒီးဒ်န့ၣ်အသိးန့ၣ်ဒီး ပာ်ထီၣ်ဝဲလံ, ဒီး အောင်ဆန်းစုကြည် သနာ်က့န့ၣ် သးထီၣ်ပှဲၤဆၢကလာ်ဒီး သူၣ်ဂဲၤထီၣ်ဝဲဒၣ်လၢကချ့ၣ်အဖီခိၣ်လီၤ. တဲဝဲဒၣ် ပအိးဃိထီၣ်ဝဲဒၣ် တၢ်မုာ်တၢ်ခုၣ်ကျဲမး, သုမ့ၢ်သးလီတၢ်မုာ်တၢ်ခုၣ် သုတၢ်ခွဲးတၢ်ယာ် ဟဲက့ၤမး, ဟဲက့ၤနုာ်လၢ NCA အကျဲညါပူၤမး, ဟဲက့ၤစံးကတိၤသုတၢ်ဂ့ၢ်ကီမး, အခဲသုဟးမၤ ဒီးတၢထီၣ်တၢလီၤတၢ် သုဟးမၤသံမၤဝီတၢ်, တၢ်ဝဲန့ၣ်န့ၣ် လၢသုဂီၢ်န့ၣ် အဘျုးတအိၣ်တၢ်နီတမံၤဘၣ် တဲဝဲဒၣ်. အဝဲဒၣ် အောင်ဆန်းစုကြည် အတၢ်ကတိၤဒီးတကးဘၣ် ဒ်သိးပတဲမ့ၢ်ကတၢ်ပိာ်ထွဲလၢရခၢၣ်တၢ်ဒုးဧါ, လၢမနုၤတၢ်ဒုးဧါန့ၣ် ခီပညီန့ၣ် အောင်ဆန်းစုကြည် န့ၣ် ဆၢထၢၣ်တၢ်ဂၢၢ်ဂၢၢ်ကျၢၤကျၢၤလီၤလၢ တဘိတမ့ၢ် ခီပညီဒ်သိးကလုာ်ဒူၣ် အသနူအဖီခိၣ်လီၤမး, ကဆၢထၢၣ်ဝဲဒၣ်လၢ ဒီကလုာ်ဂ့ၢ်ဝီ ကလုာ်ဒူၣ် အတၢ် အထံရူၢ်ကီၢ်သဲးအတၢ် ဘၣ်ဂ့ၢ်ဘၣ်ဝီဖီခိၣ်ဘၣ်. အဃိန့ၣ်ဒီး ပကွၢ်က့ၤ အခဲအံၤသနာ်က့န့ၣ် Doctor ဆၣ်ဆၣ်အတၢ်လိၣ်ဘၣ်လၢ ကဒိၣ်ထီၣ်ဝဲ federal က့ၢ်ဂီၤ, federal မ့ၢ်တီက့ၢ်ဂီၤ, ဒီးတၢ်လၢ federal က့ၢ်ဂီၤန့ၣ် ပှၤအါဂၤထံၣ်အါမံၤအါမံၤလီၤ. လၢပပှၤကလုာ်ဂၤ ပှၤသူၣ်ဘီၣ်သးစၢ်သနာ်က့န့ၣ် အတၢ်ထံၣ်အိၣ်ဝဲအါဂၤအါမံၤလီၤ. ဒီးတၢ်ခါန့ၣ်ဒီး တၢ်ထံၣ်ဒီးပထံၣ်သ့ ပပဲာ်ဖးနီၤဖးသ့လီၤမး. ဘၣ်ဆၣ်သနာ်က့အီၤန့ၣ်န့ၣ် ယမ့မ့ၢ်လၢယၤတဂၤန့ၣ် ယဟ့ၣ်ဒီး ယတၢ်ထံၣ်အဘူးကတၢၢ်န့ၣ် တၢ်လၢ federal န့ၣ် ကသူၣ်ထီၣ်အီၤန့ၣ် ကမ့ၢ်ဟံးဝဲဒ်သိး ကီၢ် United States အ federal က့ၢ်ဂီၤန့ၣ် မ့ၢ်တၢ်လၢ ဖီၣ်မံလိာ်သးဒီးကလုာ်ခဲလၢာ်လီၤ. ပမ့ၢ်တဲဒီးပှၤတနီၤတဲဝဲဒၣ်လၢအဝဲသ့ၣ်အကီၢ်ဃီန့ၣ်န့ၣ် ပှၤအိၣ်ဒၣ်တကလုာ်ဃီလီၤ. ခီပညီန့ၣ် ကလုာ်ဒူၣ်တအိၣ်ဘၣ်. အဝဲန့ၣ်တကပၤဒုးမ့ၢ်မး. ဘၣ်ဆၣ်သနာ်က့န့ၣ် အမဲရကၤအပဒိၣ်ဃီန့ၣ်န့ၣ် မ့ၢ်အဲၣ်ဒိးသူတၢ်စိတၢ်ကမီၤန့ၣ် ပှၤတကလုာ်ဃီအဖီခိၣ် ကီၢ်စဲၣ်လၢအနီၣ်ဟ့ၣ်ဝဲန့ၣ် ကဟ့ၣ်ဒၣ်ဝဲအယီၤဘျးဒီး ခီပညီကသူဒၣ်ဝဲတၢ်စိတၢ်ကမီၤလၢကီၢ်စဲၣ်အဖီခိၣ်လီၤမး. အဝဲန့ၣ်မ့ၢ်မၤဝဲဒ်န့ၣ်န့ၣ် ခီပညီန့ၣ်ဒီး တမ့ၢ်ဝဲဒၣ် federal မ့ၢ်တီဘၣ်မး. ခီဖျိလၢ federal မ့ၢ်တီအဃိန့ၣ်န့ၣ် အပှၤကလုာ် ပှၤကလုာ်တကလုာ်ဃီဒၣ်လဲာ်န့ၣ် ခီပညီန့ၣ် ယူးယီၣ်ပာ်ကဲလိာ်သး ပာ်ဂံၢ်ပာ်ဘါလိာ်သး အတၢ်ဖီခိၣ်တၢ်ဖီလာ်. အဃိန့ၣ်န့ၣ် ပဝဲပတၢ်အိၣ်သးလၢဃီသနာ်က့န့ၣ် မ့မ့ၢ်တၢ်ပာ်သူၣ်ပာ်သးလၢအဘျၢအတီအမ့ၢ်အတီန့ၣ်န့ၣ် တၢ်နီၣ်တၢ်ဘျးအဂၤတအိၣ်တၢ်နီတမံၤဘၣ်. Federal ဃီန့ၣ်န့ၣ် ခီပညီဒ်သိး ကလုာ်ဒူၣ်ဃ့ထီၣ်တ့ၢ်လံအသိးန့ၣ်န့ၣ် တမ့ၢ်တၢ်သီဘၣ်မး ဃ့ထီၣ်တ့ၢ်လံအသိး အဝဲန့ၣ်န့ၣ် အဝဲသ့ၣ်မ့ၢ်တူၢ်လိာ်မၤထွဲဝဲန့ၣ် ညီညီလီၤ. ပှၤတနီၤနီၤ အကတိၤကးသံကးသးဒီးဝဲလၢတမ့ၢ်ကလုာ်တကလုာ်ဃီဘၣ်အဃိန့ၣ် တညီတဘၣ်ဘၣ် တမ့ၢ်တၢ်နီတမံၤဘၣ်မး. တၢ်ဝဲန့ၣ်လဲၤလၢ policy ဖီခိၣ်လီၤဒီး နလဲၤစးလၢ policy ဖီခိၣ်န့ၣ် နလဲၤအီၤတမံၤဃီန့ၣ် မ့မ့ၢ်လၢတၢ်ဘၣ်ဘျိးဘၣ်ဒါ တၢ်ဂုၤထီၣ်ပသီထီၣ်အဂီၢ်န့ၣ် နလဲၤအီၤတမံၤဃီသ့လီၤမး. အဃိန့ၣ်န့ၣ် federal လၢ Doctor ဆၣ်ဆၣ် လိၣ်ဘၣ်ဝဲဃီန့ၣ် ကဲထီၣ်တကဲထီၣ်န့ၣ် ဒ်သိးမုၢ်က ယတဲဖျါအသိးန့ၣ်လီၤ. အဝဲဒိးသန့ၤသးလၢ NUG အပဒိၣ်ကရူၢ်ကရၢစုပူၤလီၤ. ခီပညီန့ၣ် NUG အပဒိၣ် မ့ၢ်တတူၢ်လိာ်ဝဲဘၣ်န့ၣ် ခီပညီနမၤတၢ်တသ့နီတမံၤဘၣ်မး န federal န့ၣ် ဒီးဒ်န့ၣ်အသိး အဝဲသ့ၣ်မ့ၢ်ဘၣ်သးဒ်တဲအီၤန့ၣ် ပယီၤကလုာ်အဂၤဒ်သိးသုးသ့ၣ်တဖၣ်န့ၣ် မ့ၢ်တဘၣ်သးန့ၣ် နဒုးအိၣ်ထီၣ်တသ့တန့ၢ်စ့ၢ်ကီးဘၣ်. ဘၣ်မနုၤဃိလဲၣ် အဝဲသ့ၣ်အဂီၢ်န့ၣ် ဒ်လဲၣ်ဂ့ၤလီၤန့ၣ် ဟံးဃာ်ဘံဘူဃာ်လၢအဝဲ လူမျိုးကြီးဝါဒ ကလုာ်ဒူၣ်စိသနူလီၤ. အဃိန့ၣ်န့ၣ် ပတတဲဘူးအယံာ်ယံာ်ဘၣ် ပတဲလီၤဘူးကတၢၢ် လၢတၢ်ကဒုးအိၣ်ထီၣ်ဝဲဒၣ် federal ကီၢ်စဲၣ်အမ့ၢ်အတီဝဲန့ၣ် အောင်ဆန်းစုကြည် တူၢ်လိာ်ကသ့ဧါ. အောင်ဆန်းစုကြည် ကဘၣ်သး, မ့မ့ၢ်ယၤတဂၤန့ၣ် ယထံၣ်လၢ အောင်ဆန်းစုကြည် တူၢ်လိာ်ဝဲတသ့ဘၣ် တဘၣ်ဘၣ်သးဘၣ်. ဘၣ်မနုၤဃိလဲၣ်န့ၣ် ဒ်သိးပတဲမုၢ်ကလၢ ပ့ၤလိာ်စာချုပ် ပ့ၤလိာ်အလံာ်ဃံးဃာ်ပူၤန့ၣ် တၢ်ထဲသိးတုၤသိး တၢ်သဘျ့တၢ်ပၢဆှၢလီၤသးခွဲးယာ် လၢပှဲၤတၢ်လၢနမ့ၢ်ဒၣ်တၢ်သဘျ့လီၤမး. တမ့ၢ်လၢအဝဲဒၣ်ကတူၢ်လိာ်ဝဲဘၣ်မး, အောင်ဆန်းစုကြည် ကတူၢ်လိာ်ဝဲဘၣ်မး. ဘၣ်မနုၤအဃိလဲၣ် ဒ်သိးပတဲမုၢ်က ပ့ၤလိာ်အတၢ်ဂ့ၢ်န့ၣ် အဝဲခဲအံၤမၤဝဲဒၣ် ပ့ၤလိာ်တံၢ်, ပ့ၤလိာ်နံၤ ပ့ၤလိာ်သီ အိၣ်ဒၣ်ကတိၤထီဒီးတၢ်ဂ့ၢ်တၢ်ကျိၤ ဟးကတိၤဒၣ်လၢ ကဘၣ်ထွဲဘၣ်ဃးဒီး ကလုာ်ဒူၣ်သ့ၣ်တဖၣ် တၢ်လိၣ်ဘၣ်သးလီသ့ၣ်တဖၣ်ဘၣ်. ထုးတရံးထုးသရၣ်ဝဲဒ်သိးမ့ၢ်ကလုာ်ဒူၣ်ဒီးကနုာ်လီၤကမၣ် ခါနုာ် ဟဲကမၣ် အခီၣ်ခါကမၣ်သ့ၣ်သ့ၣ်ဧါ ဒ်န့ၣ်အဂီၢ်လီၤ. အဃိန့ၣ်န့ၣ် မ့မ့ၢ်လၢယၤတဂၤဒ်ဘၣ်ဃးလၢ NUG ကသူၣ်ထီၣ်ဝဲဒၣ် federal ဝဲအံၤန့ၣ် ယထံၣ်လၢတမ့ၢ်တၢ်အညီဘၣ်. ဘၣ်မနုၤအဃိလဲၣ် တမ့ၢ်လၢအဝဲသ့ၣ်အသူၣ်ကအိၣ်သးကအိၣ်ဝဲနီၢ်နီၢ်ဘၣ်. မ့မ့ၢ်လၢဝဲပတၢ်ဃ့ဒီး Doctor ဆၣ်ဆၣ် တၢ်မုၢ်လၢ်လၢကဆိကမိၣ်ဝဲဖုဖုဘိမး အဝဲသ့ၣ် အဝဲဃီန့ၣ် မ့မ့ၢ်လၢလံာ်လဲၢ်သ့မး တၢ်မၤပျီဝဲတကွီၢ်ဃီန့ၣ် တတိဘၣ်ဝဲဒီးပယီၤသ့ၣ်တဖၣ်အံၤ တုၤလီၤတီၤလီၤလံဘၣ်မး. တၢ်လၢပယီၤသ့ၣ်တဖၣ်န့ၣ် အဝဲဘျံးဘျးတၢ်ကတိၤန့ၣ် ဘူးကဘျံးဒံးလီၤ. ဘျံးထီၣ်ဝဲဘျံးလီၤဝဲန့ၣ်သ့လီၤ. အဃိန့ၣ်န့ၣ် အခဲအံၤတဲဝဲဒၣ် ပကဒုးအိၣ်ထီၣ်ဝဲဒၣ် NUG ပဒိၣ်ဝံၤလီၤန့ၣ် ပကဒုးအိၣ်ထီၣ်ကဒီးဝဲဒၣ် federal သုးမုၢ်ဒိၣ်တဲဝဲဒၣ်, ဒီး federal အတန့ၢ်ဘၣ်န့ၣ် ဒုးအိၣ်ဒီးတန့ၢ်ဒံးဒီး နကလဲၤစံၣ်တဘျီဃီလၢ federal သုးမုၢ်ဒိၣ် နကစံၣ်ဒ်လဲၣ်. ဒီးအဝဲတဲဝဲဒၣ်လၢ federal အသုးမုၢ်လၢတၢ်ကသူၣ်ထီၣ်ဝဲအံၤန့ၣ် ကဘၣ်ဒိကနၣ်မၤထွဲဝဲဒၣ် NUG ပဒိၣ်ဒီး အတၢ်ကလုၢ်တၢ် ဟံးစုနဲၣ်ကျဲ ကဘၣ်ဝဲလၢ NUG ပဒိၣ်အတၢ်တီခိၣ်ရိၣ်မဲဖီလာ်လီၤ. အဃိန့ၣ် ခဲကတည်းကန့ၣ် အဝဲစးထီၣ်ဝဲဒၣ် စၢဃံးထီၣ်ဃာ်ဝဲလံမး, စၢဃံးဝဲထီၣ်ဝဲနာ်က့န့ၣ် မၤဝဲဒီးလၢအပတြီၢ်ဒံးလီၤ. နာ်က့န့ၣ် နမ့ၢ်နုာ်လီၤတပှၢ်တၢၢ်လီၤန့ၣ် အဝဲကစၢဃံးနၤလီၤ, ကထုးဃံးနၤလီၤ. မ့ၢ်ထုးဃံးနၤဘျီန့ၣ် ဒ်သိးပတဲမုၢ်ကၢန့ၣ် အန့ၣ်လီၤန့ၣ် နလဲၤဆူမဲာ်ညါတသ့, နလဲၤဆူမဲာ်ညါ နတမ့ၢ်နနၢၤ ထံသဲစးတၢ်ဘျၢ ပယီၤဝဲဒၣ်ဝဲ နၢၤသဲစးတၢ်ဘျၢတနီၤ လံာ်တၢ်လီတၢ်သ့တနီၤ ဝဲဟီပမၤ တဲဟီပတဲပှၤကညီန့ၣ် မၤတီတီအီၣ်တီတီ အဲၣ်တၢ်တီတၢ်လိၤ လံာ်တၢ်လီတၢ်လၢအတဘၣ်ဘျုးပှၤကလုာ်န့ၣ်အိၣ်ဒီဒူၣ် ပှၤမၤတၢ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ မ့မ့ၢ်လၢပှၤကလုာ်တၢ်ဘၣ်ဘျုးဘျီန့ၣ် လံာ်ဂ့ၤဝဲတသ့ဘၣ် လီဂ့ၤဝဲတသ့လၢၤဘၣ်, ကဘျံးဂ့ၤဝဲတသ့ဘၣ် ကဘျးဂ့ၤဝဲတသ့ဘၣ်, လဲၤဒီးလဲၤဝဲဒၣ်ဒီးတၢ်မ့ၢ်တၢ်တီခဲလၢာ် တၢ်လၢတၢ်မ့ၢ်တၢ်တီခဲလၢာ်န့ၣ် တဒူၣ်ဒူၣ်ဒိၣ်ထီၣ်ထီထီၣ်တၢ်ဘၣ်မး. အဃိန့ၣ် တၢ်ပၢၢ်ဆၢနံၣ်လါပှဲၤန့ၣ် အဲၣ်ဒိးတဲလၢပှၤကသ့ ပဲာ်ထံနီၤဖးက့ၤတၢ်အိၣ်သးတကတီၢ်ကတီၢ်မး. မ့မ့ၢ်လၢ KNU ဟီန့ၣ် အဝဲတဲဝဲဒၣ်တၢ်တတူၢ်လိာ်ဘၣ် CRPH တၢ်တိာ်တၢ်ပညိၣ်လၢအဒုးအိၣ်ထီၣ်ဝဲန့ၣ် တၢ်တတူၢ်လိာ်ဘၣ် အဝဲတၢ်ခါန့ၣ်ရှဲထီၣ် ဘၣ်ဆၣ်သနာ်က့ အဝဲပတၢ်ဃီန့ၣ် လဲၤဘျးလိာ်သးလၢ ဒ်သိးပတဲမ့ၢ် Kachin Group ဒီး သုးက့ယဲၢ် တၢ်ဘိးဘၣ်ရၤလီၤဖီခိၣ်, အဃိန့ၣ် တၢ်အလံာ်လဲၢ်တုၤနဘိးဘၣ်ရၤလီၤဘျီန့ၣ် နမ့ၢ်သူတၢ်ကဘျံးကဘျၣ်တတီတလိၤဘၣ်ဒီး နမၤဟးဂီၤန့ၢ်ဝဲ, နာ်က့နမ့ၢ်တသူဝဲ နမ့ၢ်တဲလၢ ဒိၣ်စိလၢယွၤဒိၣ်အဃိမၤမၤဒီး နမၤဟးဂီၤသ့ဝဲလဲၣ်. အဃိဒီးအိၣ်လီၤနစၢလီၤနကိာ် နစၢဃံးဒီးနကိာ်ရုၢ်ရုၢ်လီၤန့ၣ်, အဃိန့ၣ် ပတဲမ့ၢ်ဝဲပတဲန့ၣ် ပယၢၤဒီးကစၢ်ယွၤမံၤကလီကလီလီၤ. ပှၤကညီဖိကဒိၣ်စိ ဒိၣ်စိလၢယွၤဒိၣ်အဃိမၤတၢ်အီၤ တကျးဆန္ဒလဲၣ်. အဃိန့ၣ်န့ၣ် တၢ်တခါတခါန့ၣ် ပကဘၣ်သူဝဲလၢအလီၢ်ကျဲမး, ခီပညီန့ၣ် ဒိၣ်စိလၢယွၤဒိၣ်အဃိန့ၣ်ဒီး ပကဒိၣ်စိအီၤလၢတၢ်ဖံးတၢ်မၤလၢအကျိၤအကျဲဘၣ် လၢဘၣ်ကစၢ်ယွၤအသး, ပမ့ၢ်တဲလၢမၤလီၤကစၢ်ယွၤအသးဃီန့ၣ်ဒီး တၢ်လၢကစၢ်ယွၤန့ၣ် တအဲၣ်တၢ်ဒုးတၢ်ယၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤအစိၤအခါန့ၣ် ကစၢ်ယွၤဒုးတၢ်, ကစၢ်ယွၤဒုးတၢ်မ့ၢ်, မ့ၢ် ကစၢ်ယွၤတဘၣ်သးတၢ်ဒုးနၤ ကစၢ်တ့လီၤအတၢ်ဘၣ်တ့သး ကစၢ်ယွၤစံၣ်ညီၣ်ကဒါက့ၤဝဲ, မ့ၢ် စံၣ်ညီၣ်ဝဲဆါဆါလီၤ. အဃိန့ၣ်ဒီးအဝဲန့ၣ် ဘၣ်ဃးဂ့ၤလၢ ဒိၣ်စိလၢယွၤဒိၣ်အဃိန့ၣ် မ့ၢ်ပနၢ်ပၢၢ်အခီပညီ ဒ်လဲၣ်ဒ်လဲၣ်ဃီဒီးပနၢ်တပၢၢ်မး နာ်က့ဒီးတၢ်တခါဒ်ပတအဲၣ်ဒိးတဲဘၣ် တၢ်လၢယအဲၣ်ဒိးတဲအီၤန့ၣ် ပယီၤန့ၣ် အမၤဝဲ NCA န့ၣ် အမၤကမၣ်ဝဲလဲၤလူလံ, မၤကမၣ်ခဲလၢာ်လီၤ. နာ်က့န့ၣ် အဝဲဘျံးခိၣ်န့ၣ် အဝဲတဲဝဲလၢပှၤကညီမၤကမၣ်, တဲဝဲလၢပှၤကညီမၤကမၣ် ဃုထီၣ်လၢတၢ်ကမၣ်လၢပှၤကညီခိၣ်, အဝဲတၢ်ကမၣ်န့ၣ် ပာ်ဝဲလၢပှၤတၢ်ကမၣ်, တၢ်ကမၣ် အတၢ်ကမၣ်ဒုးကဲထီၣ်ဝဲလၢပဝဲဒၣ်ပတၢ်ကမၣ်, ဝဲပှၤကညီယိဒီး ယိဘျီဒီး ပယီၤမၤသ့သနာ်က့ ဝဲပမၤဂ့ၤတသ့လၢ ပမ့ၢ်မၤဒ်န့ၣ် ကကမၣ်ဘၣ်ကဘၣ်ဒိ NCA, ပမ့ၢ်မၤဒီးလၢန့ၣ်တထံၣ်ကဘၣ်ဒိဒီး NCA အဃိန့ၣ် ယတ့ထီၣ်သးဒီးယသကိးတဂၤမး, ယတဲနတၢ်န့ၣ် မၤတၢ်တသ့လၢနီတမံၤဒီး ပယီၤမၤတၢ်သ့ခဲလၢာ်ဒီး နဲနတၢ်နမၤတပူၤအီၤဒီးဘျးဒီး NCA မၤတပူၤအီၤဒီးဘျးန့ၣ် ယတလိၣ်နဘၣ်မၤတၢ်လၢၤဘၣ် ယတဲအီၤ, တလိၣ်နဘၣ်ဒုးတၢ်လၢၤဘၣ် အဝဲတဘျးတၢ်နီတမံၤလၢၤဘၣ်. အဃိန့ၣ်န့ၣ် ပကဲပှၤတကလုာ်, ဒီးပကဲပိာ်ခွါ, ပကဲပှၤတကလုာ်, ပသးမ့ၢ်လီၤပိာ်မုၣ်ယါန့ၣ် တလိၣ်လၢ အဝဲန့ၣ် ပဘၣ်ဖီၣ်စုကဝဲၤဘၣ် ပက့ၤကူဒီးပှၤပိာ်မုၣ်အစကၢၣ် လၢဝံၤလီၤ. တၢ်လၢယအဲၣ်ဒိးတဲန့ၣ်ကန့ၣ်မး ဝံၤဒီး ဒ်သိးမုၢ်ဂ့ၤယတဲအသိးန့ၣ်လီၤ. မ့မ့ၢ်လၢ ပဒိၣ်တဖုအံၤလၢကသူၣ်ထီၣ်ကအိၣ်ဖျဲၣ်ထီၣ်ဝဲဒၣ် federal သုးမုၢ်ဒိၣ်မ့ၢ်ဂ့ၤ federal အကီၢ်စဲၣ်မ့ၢ်ဂ့ၤန့ၣ် ယထံၣ်လၢ ပ တမ့ၢ်တၢ်ညီညီမွါမွါဘၣ်မး, နာ်က့န့ၣ် ပပှၤလၢ ထီၣ်ထွဲဒၣ်သ့ၣ်တဖၣ်ဒ်မ့ၢ်ထံၣ်ဝဲလၢကျဲခိၣ်သူကအိၣ်တဘိဘိဧါဒီး တသ့ၣ်ညါဘၣ်မး, မ့မ့ၢ်လၢယၤတဂၤဒီးယထံၣ်အီၤဒ်န့ၣ်, ဒီးမ့ၢ်တနာ်န့ၣ် ကွၢ်ကွၢ်, ဒ်ယတဲအသိးန့ၣ် မ့ၢ်တမ့ၢ်, ခီပညီယတၢ်ကတိၤဝဲ ယတဲအီၤန့ၣ် ယဟံးမူဒါ, သ့ဒီးတသ့ဘၣ်. အဃိန့ၣ်န့ၣ် အခဲဝဲဒၣ်လၢနပဒိၣ်တဖုအကျါဒီး အောင်ဆန်းစုကြည် က့ၤပာ်ကဒါက့ၤဒီး, အောင်ဆန်းစုကြည် လၢမ့ၢ်ပှၤလၢသးဟ့သးခးပှၤကညီကလုာ်ဒီး, လီၤတံၢ်လီၤဝဲန့ၣ်ဒ်လီၤတံၢ်လီၤ, ကဘၣ်ကလုာ်ဒူၣ်ခဲလၢာ်ဒီး, ကလုာ်ဒူၣ်ခဲလၢာ်ခဲဆ့ ဒီး ကဟ့ၣ်နၤ federal အမ့ၢ်တီညီညီဧါ, အဝဲဒၣ်ကထုးသရံးသရၣ်ဒီး အသးတအိၣ် federal အယီၤဘျါလီၤ. မ့ၢ်ပိာ်ဒီးကပိာ်န့ၢ်လၢညါတစဲးတမှဲလီၤ. မ့ၢ်လၢမျးကယၤပှဲၤပှဲၤန့ၣ် တဟ့ၣ်နၤနီတဘျီဘၣ်. အဃိန့ၣ်ဒီး တၢ်လၢယအဲၣ်ဒိးတဲ ဘၣ်ဃးလၢ ဒိၣ်တဖုကအိၣ်ဖျဲၣ်ထီၣ်က့ၤ federal ပဒိၣ်န့ၣ် မ့မ့ၢ်လၢယၤတဂၤယထံၣ် မ့ၢ်တဲလၢလိၤလိၤပျီပျီလၢအတသ့ဘၣ်မး. မ့ၢ် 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 တၢ်ဘျုးနဖုနီၤ, တဲမ့ၢ်ကအဂ့ၢ်အကျိၤဖီခိၣ်ဃိန့ၣ် ယတဲ ယထံၣ်ဒ်န့ၣ်ဒီး ယနာ်ဒ်န့ၣ်အဃိဒီး ယတဲဒ်န့ၣ်လီၤမး. ဘၣ်ဃးတၢ်ဂ့ၢ်တခါအံၤဒီး ယပာ်ဖျါထဲလီၤမး. မ့ၢ် မ့ၢ် မ့ၢ်, တၢ်ဘျုးလီၤဖု, ပစံးဘျုးဘၣ်ပဖုကီၢ်ဝ့ၢ်လၢဒုးနၢ်ပၢၢ်အါထီၣ်ပှၤ ဘၣ်ဃးဒီး NUG အကရူၢ်ကရၢလၢ CPR ဒုးအိၣ်ထီၣ်ဝဲဒၣ်န့ၣ် အဝဲန့ၣ်န့ၣ် ကဒုးအိၣ်ဖျဲၣ်ထီၣ်ဝဲဒၣ် federal ပဒိၣ်တဖုန့ၣ် ဖုပာ်ဖျါန့ၢ်ပှၤလံ. အဝဲပနၢ်ပၢၢ်အါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပစံးဘျုးဘၣ်ပဖုကီၢ်ဝ့ၢ်ဒိၣ်မး. ဒီးဖုယအဲၣ်ဒိးသံကွၢ်နၤတၢ်ဂ့ၢ် လၢအဂၤတထံၣ်ဒီးနၤ, အဝဲန့ၣ်ဒ်တဘၣ်ဃးလိာ်သးဒီး NUG ဒီး federal ဘၣ်, ဘၣ်ဃးဝဲဒၣ်ဒီးခံခါဆၢကတီၢ်တၢ်အိၣ်သးတကီၢ်ခါခဲအံၤမ့ၢ်နီၤ. ဒီးတၢ်ဂ့ၢ်ဝဲအံၤမ့ၢ်ဝဲဒၣ်တၢ်တခါလၢယအဲၣ်ဒိးသံကွၢ်နၤလၢတၢ်ချၢတစဲးဖိ, အဃိန့ၣ်ဒီး ပကွၢ်လၢတၢ်ကစီၣ်န့ၣ် ပထံၣ်ဘၣ်က့ၤတၢ်အိၣ်သးသ့ၣ်တဖၣ် လၢအပူၤကွံာ် အပူၤကွံာ်န့ၣ် ယိၤပဒိၣ်န့ၣ်ဆှၢန့ၢ်ဝဲဒၣ် ပယီၤသုးဟုသးဒီးလဲၤတုၤလၢသီၣ်လဲၤထၣ်န့ၣ် လဲၤမံဝဲဖဲန့ၣ်တနွံဧါခံနွံဧါညါ သနာ်က့န့ၣ် ဟးထီၣ်ဒီးဟဲက့ၤကဒါက့ၤ, က့ၤတတုၤက့ၤလၢ အဝဲဒၣ်မၠးဝတံၤဘၣ်, က့ၤတတုၤလၢမဲဆီးဘၣ် ယဆိကမိၣ်မ့ၢ်နီၤ. သနာ်က့ခဲအံၤန့ၣ် တၢ်ကစီၣ်ဟးထီၣ်ကဒါက့ၤဒီးလၢယိၤပဒိၣ်န့ၣ် ကက့ၤဆှၢန့ၢ်ကဒါဒီးပယီၤသုးအဟုသးတခါအံၤန့ၣ် လၢဖုတဂၤဃီန့ၣ်မ့ၢ်အတၢ်ပဲာ်ထံနီၤဖးတၢ်ထံၣ်တၢ်ဆိကမိၣ် ကအိၣ်ဒ်လဲၣ်ဃီလဲၣ် အဝဲန့ၣ်အီၤဒီး ပအဲၣ်ဒိးလၢပဖုကဒုးနၢ်ပၢၢ်ပှၤ တဲနၢ်ပၢၢ်ပှၤ ကရှင်းပြပှၤ ဒီးဒ်သိး ပဝဲထံဖိကီၢ်ဖိကမျၢၢ်သ့ၣ်တဖၣ် ဒီးပှၤအါဒံအါဂၤ ပခိၣ်ပနၢ် ပသုးမုၢ်သံၣ်ဘိစ့ၢ်ကီး ကနၢ်ပၢၢ်ထွဲတၢ်ဂ့ၢ်ဝဲန့ၣ်မ့ၢ်နီၤ. ပ့ၤလီၤတၢ်ဆၢကတီၢ်လၢဖုကၠူမ့ၢ်နီၤ. မ့ၢ် တၢ်ဘျုးလီၤ. ဘၣ်ဃးဒီးနတၢ်သံကွၢ်ဒီးလၢခံတခါန့ၣ်အီၤန့ၣ်န့ၣ် မ့ၢ်ဝဲဒၣ် တၢ်ခဲဆၢကတီၢ်ခဲအံၤ ကိၢ်ကိၢ်သၢသၢတၢ်ကစီၣ်လၢအဟးထီၣ်ဝဲဒၣ်လၢ ပယီၤန့ၣ် ပူၤဝဲၢ်န့ၣ် ပယီၤ ယိၤန့ၣ် ဆှၢန့ၢ်ဝဲဒၣ်ပယီၤအသုး တၢ်အီၣ်တၢ်အီ ဘၣ်မနုၤဃိလဲၣ် ဘၣ်ယိၣ်သးအုးဝဲဒၣ်လၢပယီၤန့ၣ် ကသးဝံၤလီၤဒိ ပှၤမၢသံအၢသံသ့ၣ်တဖၣ် ကသးဝံၤလီၤဒိအဃိန့ၣ်န့ၣ် အဝဲသ့ၣ် အိၣ်ဒီးတၢ်သူၣ်ကညီၤသးကညီၤဝဲဒၣ် ပယီၤ အိၣ်ဝဲဒၣ်တၢ်သူၣ်ကညီၤသးကညီၤပယီၤအဃိန့ၣ်ဒီး ဆှၢဝဲလၢညါခီန့ၣ်ဒီး ထံၣ်လၢပှၤကညီ သုးမုၢ်သံၣ်ဘိသ့ၣ်တဖၣ် ဂဲၤဆၢထၢၣ်တြီသရၣ်သးဒ်အံၤဒ်နုၤ အဃိန့ၣ် ပထံၣ်လၢကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ် မ့ၢ်ဆှၢဝဲတနီၤကီၢ်မ့ၢ် ပှၤကမၤဟးဂီၤတၢ်ကဲကဲဧါ, မ့ၢ်ပှၤတမၤဘၣ်န့ၣ် တယာ်တဘၣ်ဘၣ်. အဃိန့ၣ်န့ၣ် အခဲအံၤန့ၣ်န့ၣ် ပယီၤန့ၣ် ဆီၣ်တဃံး ဆီၣ်တခူထီၣ်ကဒီးလံ ခီဖျိလၢတၢ်အီၣ်တၢ်အီန့ၣ် ပကတဲလဲၣ် စှၤလီၤလံလၢအဝဲသ့ၣ်အသုးအိၣ်လၢဃိာ်နံၤတပတီၢ်န့ၣ်, အဃိန့ၣ် အဝဲဖီၣ်ဃံးဝဲဒၣ်ယိၤလၢခီပညီ ပတၢ်အီၣ်တၢ်အီလၢပဆှၢလၢညါဃီန့ၣ်န့ၣ်, လၢညါန့ၣ် သုပတုာ်ပတၢ်အဃိန့ၣ် ခဲဆဲးဆှၢန့ၢ်ပှၤ, သုမ့ၢ်တဆဲးဆှၢန့ၢ်ပှၤန့ၣ် သုဝဲတၢ်ရ့လိာ်မုာ်လိာ်ဒီး သုဝဲဒၣ်ယိၤဒီးပဝဲဒၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးကအိၣ်ထီၣ် ခီဖျိလၢပယီၤန့ၣ်ဟ့ၣ်ထီၣ်ဝဲဒၣ်တၢ်ကတိၤတဲာ်တဲာ်ဖျုဖျုန့ၣ် ယိၤန့ၣ် ဝဲပျံၤထီၣ်တၢ်, တၢ်လၢယိၤန့ၣ်ဒုးပယီၤတဘူၣ်နီတဘျီဘၣ်. အိၣ်လၢဟၣ်လီၤ အိၣ်ဒီးဒၣ်ကဘီယူၤ အိၣ်ဒီးလံာ်မ့ၣ်အူမီတီၤကါ ထဲကါမနုၤမတၤမလီၤ, တၢ်တပှၢ်တၢၢ်န့ၣ် ယိၤတဒုးတၢ်ဘၣ်. အဃိန့ၣ်န့ၣ် တဒုးဒၣ်ဘၣ်မနုၤဃိလဲၣ် အဝဲသ့ၣ်န့ၣ် တအဲၣ်ဒိးဝဲလၢခူဟးဂီၤဝ့ၢ်ဟးဂီၤဘၣ်, တအဲၣ်ဒိးဝဲလၢပှၤကလုာ်သံဘၣ်. န့ၣ်အဝဲ အတၢ်စံၣ်စိၤအကစၢ်ကွဲးဒၣ်ဝဲလီၤမး. အဃိန့ၣ်န့ၣ် အခဲအံၤသနာ်က့န့ၣ်ဒီး မ့ၢ်ဒၣ်ဒ်န့ၣ်လီၤ. အဃိန့ၣ်န့ၣ် ခီဖျိလၢပယီၤဆီၣ်သနံးအီၤအဝဲသ့ၣ်လၢ တၢ်ရ့လိာ်မုာ်လိာ် အပတီၢ်ထံကီၢ်တဘ့ၣ်ဒီးတဘ့ၣ် တၢ်ရ့လိာ်မုာ်လိာ် သုတဟးဂီၤသုတဘၣ်ဒိတဂ့ၤအဂီၢ်န့ၣ်ဒီး အဝဲ ပျံၤဒီးတၢ်ဝဲန့ၣ်, ဒီးအဝဲပတုၤလၢ ဖဲလဲၣ်တကတီၢ် ဖဲလဲၣ်အဆၢကတီၢ် ဖဲလဲၣ်တနၣ်ရံၣ် တစဲးကးဒၣ်လဲာ် ပယီၤမ့ၢ်ခီဃီၤအသုးမုၢ်သံၣ်ဘိဒီးခးဟးဂီၤအဝဲသ့ၣ်အခူဝ့ၢ်န့ၣ် ထံၣ်ဝဲလၢ အဝဲသ့ၣ်တြီဆၢဒီသဒၢဝဲတန့ၢ်ဘၣ်. ဒီးကဒီသဒၢတြီဆၢဝဲအဂီၢ်န့ၣ် အတၢ်သူၣ်ဒူသးဒူဒီးတအိၣ်စ့ၢ်ကီးဘၣ်. အဃိန့ၣ်ဒီး ခဲအံၤအိၣ်လၢကဘၣ်လူၤထွဲဝဲဒၣ်ပယီၤတၢ်ပာ်သး ဒီး ဘၣ်မၤဝဲဒ် ပယီၤတၢ်လိၣ်ဘၣ်မး. အဃိန့ၣ် တဲဝဲဒၣ်ခဲပာ်ဝဲဒၣ် ယိၤဖါသူဖဲန့ၣ် ဒီးယိၤဖါသူဒုးအိၣ်ထီဃာ်လီၤဖဲကီၢ်ဆၢန့ၣ် လၢကမၤတံာ်တာ်တၢ်အဂီၢ်မး, ကမၤတံာ်တာ်တၢ်အဂီၢ်န့ၣ် ခီပညီ ပှၤကညီ မ့ၢ်မၤတံာ်တာ်တၢ်တမံၤမံၤန့ၣ် အဝဲသ့ၣ်သနာ်က့န့ၣ် ခီပညီ ကဒီသဒၢတြီဆၢက့ၤပယီၤအဂီၢ် အတၢ်တိာ်တၢ်မံယိာ်န့ၣ်. အဃိန့ၣ်န့ၣ် ပကွၢ်ဒီးလၢပဝဲဒၣ်ပှၤကညီသ့ၣ်တဖၣ်န့ၣ် ပတၢ်မၤလၢအခီၣ်ထံးတတီၤန့ၣ် ပထံၣ်လၢ ဘၣ်ဘျုးကစီဒီ, ကဲထီၣ်လိၣ်ထီၣ်ကစီဒီ အဃိန့ၣ် ဟုသးန့ၣ် က့ၤကဒါလၢန့ၣ်, က့ၤကဒါန့ၣ်လၢန့ၣ်အဝံၤလီၤန့ၣ်ဒီး အဝဲန့ၣ် ပအိၣ်လၢတၢ်သူၣ်မံသးမံလီၤ. သနာ်က့န့ၣ် ယိၤပယီၤန့ၣ် တအိၣ်လၢတၢ်သူၣ်မံသးမံဘၣ်. ဆိကမိၣ်ဝဲကိးမုၢ်နံၤကိးမုၢ်နၤလီၤ ဟုသးတခါအံၤ ပကဆှၢကသ့အဂီၢ် ပကဘၣ်ဃုကျဲဒ်လဲၣ် ပကဘၣ်မၤဒ်လဲၣ်, အဝဲသ့ၣ်ဆိကမိၣ်ဝဲလီၤ. ပဝဲဒၣ်ပှၤကညီန့ၣ် ပသးမံလီၤ ဘၣ်ယိၤဒီးဒုးဆှၢက့ၤဟုသးတုၤလၢန့ၣ် အ့စ့လီၤ. အဝဲန့ၣ် ပလဲၤဆိကမိၣ်တၢ်ဒ်န့ၣ် မ့ၢ်တၢ်ပဆိကမိၣ်ကမၣ်လီၤ. တၢ်လၢ ပကမၤတၢ်ဆူမဲာ်ညါအဂီၢ် တကးဘၣ်ဖဲန့ၣ် အဆၢကတီၢ်န့ၣ်ဒီး ပသုးခွဲးသူၣ်ခွဲးပျီဝဲဒၣ်ဒုၣ်ဒါတၢ်လီၢ်တတီၤန့ၣ် ပထံၣ်လၢဒုၣ်ဒါန့ၣ် ဖဲန့ၣ်အခါ လၢယိၤတကပၤသနာ်က့န့ၣ် မၤသး လီၤကယၤလီၤက့ၤ တၢ်စံးတၢ်ကတိၤ အတၢ်ပာ်သူၣ်ပာ်သးလၢကညီဖိဖီခိၣ်န့ၣ် ဒီးဒ်န့ၣ်အသိးန့ၣ် ဖဲန့ၣ်အခါ ပယီၤသနာ်က့န့ၣ် အိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘှီက့ၤ ပှၤမၤခွဲးလၢန့ၣ်တဖျၢၣ်ဝံၤ ပှၤကဟဲခွဲးကဒီးပှၤ အဝဲသ့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ မံဘၣ်တချုးဘၣ်, မံဘၣ်တန့ၢ်ဘၣ် လီၤဘှံးလီၤတီၤန့ၣ် ဝဲဃီန့ၣ်န့ၣ် ပမၤတၢ်တခါဘျီန့ၣ် ပဆၢၣ်သၢအီၤဖဲန့ၣ် ပတဲလီၤတၢ်ဘျီန့ၣ် ပဆၢၣ်သၢအီၤဖဲန့ၣ် တၢ်လၢသုးတၢ်ဟူးတၢ်ဂဲၤတဘၣ်မ့ၢ်ကန့ၣ်မးမး ပကဘၣ်လဲၤအီၤပ့ၢ်ပ့ၢ်ချ့ချ့ဖျဲၣ်ဖျဲၣ် ကတကတီၢ်ဝံၤတကတီၢ် တကတီၢ်ဝံၤတကတီၢ် ပမ့ၢ်တဲဒီးပှၤတဲဒီး မ့ၢ်န့ၣ်နဒုးတၢ်သ့ဃီဧါ မ့ၢ်နနၢ်ပၢၢ်မတၤလီၤန့ၣ် ပတုၤတၢ်ဒုးတသ့ဘၣ်မး, တသ့ဘၣ်န့ၣ် ပထံၣ်လၢတၢ်မၤကျဲန့ၣ် ကဘၣ်မ့ၢ်ဒ်န့ၣ်လီၤ. မ့တမ့ၢ်ဒ်န့ၣ်ဘၣ်န့ၣ် ခီပညီန့ၣ် ပယီၤမ့ၢ်ဂ့ၤ ယိၤမ့ၢ်ဂ့ၤ တပာ်ကဲနၤတၢ်နီတမံၤဘၣ်. တပာ်ကဲနၤတၢ်နီတမံၤဘျီန့ၣ် နလုၢ်နပှ့ၤတအိၣ်တၢ်နီတမံၤဘၣ်. အခဲပယီၤခးလံဒီးချံ လၢဆှၢတၢ်ဖိတၢ်လံၤန့ၣ် ပယီၤခးလံဒီး နဲနကကွၢ်ကီဒံး နကကွၢ်ကီဒံးမတၤဒုလီၤ. အခဲန့ၣ် ပယီၤဟ့ၣ်လီၤလီၤတၢ် ယိၤဟ့ၣ်လီၤလီၤတၢ်ကလုၢ် သုကဘၣ်လဲၤပာ်ဖျါလီၤဒီး တၢ်လၢပယီၤအိၣ်ဒီး ဒီးလဲၤလီၤလံဒီး လဲၤဆှၢဟုသးတကဲးကဲးတကဲးကဲး နမၤမတၤလဲၣ်. နကဟံးတၢ်ဘံၣ်တၢ်ဘၢလၢနပှၤကလုာ်အဂီၢ်ဒီး နကဘၣ်ဆီသု, ချံလၢဟဲဂီၢ်မုၢ်နၤမုၢ်ဆါန့ၣ်န့ၣ် မတဂၤချံတဂ့ၤန့ၣ် ခးခဲလၢာ် နကဘၣ်အိၣ်အပတီၢ်ထဲန့ၣ်ညါ, နမ့ၢ်ခးထီၣ်ဒီးလၢမ့ၢ်တၢ်မုာ်တၢ်ခုၣ်ကဘၣ်ဒိဧါ ယိၤဒီးပှၤမ့ၢ်ကဘၣ်ဒိဒီးဧါ, နမ့ၢ်ဒွးတၢ်ကန့ၣ် တလိၣ်နဘၣ်ဒုးဒီး တၢ်ကီတၢ်ခဲတၢ်နးတၢ်ဖှီၣ်တၢ် အိၣ်ဝးတရံးနၤလီၤဒီး အဃိန့ၣ်န့ၣ် လၢကဂ့ၤလၢနပှၤကလုာ်တၢ်ဘံၣ်တၢ်ဘၢအဂီၢ်န့ၣ် နကဘၣ်မၤလီၤမး. ကျဲနအိၣ်ဒၣ်တၢ်ဝဲန့ၣ်တဘိလီၤ နကဘၣ်ဒုးတၢ်လီၤ ကျဲဂၤတအိၣ်တၢ်နီတဘိဘၣ်. လၢနကဘၣ်ဒုးတၢ်အဃိန့ၣ်န့ၣ် နကဘၣ်ဒုးလီၤ. နကလဲၤဃုဒီး ခဲမုၢ်ဆ့ၣ်ခဲမုၢ်ဟါခဲမုၢ်ဂီၤ နကလဲၤဃုကျဲကလီၤ. ပယီၤကသရီဒီးသးရုၢ် ပယီၤရဲၣ်ကျဲၤတၢ်ရုၢ်ရုၢ်လၢ လၢနမၤဝဲဖဲန့ၣ်တခါလဲၣ် သးမံထဲတဂ့ၤဖဲန့ၣ် ပယီၤမၤက့ၤနပှၤကလုာ်ဒ်လဲၣ်ဒ်လဲၣ်ဒီး ခီပညီန့ၣ် တကဲထီၣ်လၢတၢ်ကီတၢ်ခဲလၢနဂီၢ်ဘၣ်. ယတဲတၢ်ခဲအံၤန့ၣ် တမ့ၢ်ဒ် မ့ၢ်ယအဲၣ်ဒိးလၢပသုးန့ၣ် ကဘၣ်ဆိၣ်လၢ 24 နၣ်ရံၣ်အတီၢ်ပူၤကန့ၣ်မး. မ့ၢ်မ့ၢ် အဃိန့ၣ်န့ၣ် အဝဲသ့ၣ်ဃီလၢတဲဝဲပယီၤတၢ်အီၣ်န့ၣ်စှၤလီၤလံ, ပယီၤတၢ်အီၣ်စှၤလီၤလံ, ပယီၤတၢ်အီၣ်စှၤလၢမုၢ်နၤခီန့ၣ် ပှၤဟဲဆှၢန့ၢ်အီၤလၢချံဝၢ်န့ၣ် ပှဲၤဘ့ၣ်လဲၣ် ပှဲၤဘျီလဲၣ် သ့ၣ်ညါဝဲဧါ. မံလၢအလီၢ်လီၤဒီး ချံပှၤမ့ၢ်ဟဲဆှၢလၢချံဒ်သ့ၣ်ညါဝဲ ချံစဲးဒ်ကသ့ၣ်ညါဝဲန့ၣ် ပဝၤအီၤ, ဒီးကွၢ်ကၠိဝဲအိၣ်တၢ်ဒုး, မ့ၢ်လၢပှၤသဝီဖိဟးထီၣ်ဟးလီၤလီၤသဲ မ့ၢ်ခံမ့ၢ်နၤကဲ အဃိန့ၣ်န့ၣ် ဒ်သိးလၢအဝဲသ့ၣ်ဆှၢန့ၢ်လီၤတၢ်အီၣ်ကသ့အဂီၢ်န့ၣ်န့ၣ် ကသူဝဲဒၣ် အဝဲန့ၣ်ချံဖးဒိၣ်ဘၣ် သူဝဲချံဝၢ်လီၤ. ဆှၢတဘျီတထၢၣ်ခံထၢၣ် တဘျီတထၢၣ်ခံထၢၣ် လၢထးဃီနာ်က့န့ၣ် အလီၤလၢအသူၣ်အိၣ်လိၤအိၣ်လိၤလၢနဆှၢတဘျီတထၢၣ်ခံထၢၣ် တဘျီခံ တဂၤမးတသ့ၣ်ညါဘၣ်. နဃီလၢဃီနမၤတၢ်တဘျီဝံၤလၢနအိၣ်မုာ်သးဖှံ နဖၢထီၣ်ဒီး အဃိန့ၣ်န့ၣ် နလူၤတၢ်ခံတချုးဘၣ်မး, ခဲပယီၤတပာ်ကဲလၢာ်လၢနၤဘၣ်, ခဲအံၤ ပယီၤဝံၢ်ထီၣ်ဒီးအရူဒီးလံ, ပယီၤဝံၢ်ထီၣ် အဃိန့ၣ်တဲလၢ အလီၢ်သ့ၣ်တဖၣ်န့ၣ် ပမၤမ့ၢ်တန့ၢ်သနာ်က့န့ၣ် ပကဘၣ်မၤတံာ်တာ်ခးကိးမုၢ်နံၤ, မုၢ်ဆါမုၢ်နၤ မုၢ်ဆါမုၢ်နၤခး ဒီးပခွဲးသိၣ်ခွဲးပျီ မ့ၢ်သ့ဒီးသ့, မ့ၢ်တသ့ဒီးပကမၤ, မ့ၢ်တသ့ဘၣ်ဒီး ဒ်သိးပတဲမုၢ်ဂီၤန့ၣ် ကွၢ်လၢပယီၤန့ၣ် ဟဲလဲၤလီၤကီၢ်သူတဘိတဂၤ ချံပူၤလၢ အဝဲယိၤပယီၤဘၢၣ်စၢၤန့ၣ် ချံသုတသီၣ်လၢၤနီတဘ့ၣ်တဂ့ၤ, မုၢ်နၤဃီချံဝၢ်သနာ်က့န့ၣ် ကနၣ်ဝဲ, သုးဘူးလိာ်သးမုၢ်နၤဃီ တၢ်မ့ၢ်သီၣ်ပျဲၢ်ပျဲၢ်ပြးပြး ဂ့ၤတသီၣ်ဂ့ၤခးလီၤထံကျိပူၤန့ၣ်, အန့ၣ်ဘျီန့ၣ်န့ၣ် ချံသမါနာ်က့န့ၣ် ဟဲဝဲတဘူးဘၣ်, ယိၤမ့ၢ်မၢအီၤထဲလဲၣ်ထဲလဲၣ်ဟဲဝဲတဘူးဘၣ်. အဃိန့ၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ် ဒ်န့ၣ်မး အဝဲန့ၣ် ခီဖျိလၢပဝဲဒၣ် ပပာ်ပသး ဒ်သိး ပဒိၣ်လၢအအိၣ်ဒီးထံဒီးကီၢ်အပတီၢ်, တၢ်လၢပဒိၣ်လၢအအိၣ်ဒီးထံဒီးကီၢ်န့ၣ် အဝဲဒုးတၢ်ယၤတၢ်န့ၣ် ဒုးတၢ်ယၤအပတီၢ်ထီထီလီၤမး. မၤဝဲပံတနူၣ်ပံတနဲ ဒ်သိး မၤဝဲပတၢ်ဃီနာ်က့န့ၣ် ပဆိသးလၢ ပဆိကမိၣ်လၢပယီၤန့ၣ် ကသး ကလီၤဒိလီၤ, ကလီၤဒိလီၤန့ၣ် ကဟဲက့ၤဟ့ၣ်လီၤစုကဝဲၤလၢပအိၣ်လီၤ. ကမ့ၢ်တဟဲက့ၤလီၤန့ၣ် ကက့ၤလီၤလီၤ. က့ၤဝဲတဘူးလၢၤဘၣ်. မ့ၢ်က့ၤဝဲလၢန့ၣ်ဃီန့ၣ်န့ၣ် ပှၤကပၢနုာ်အီၤလၢထီၣ်ပူၤလီၤ. မ့ၢ်ဃ့ၢ်ဖျဲးသနာ်က့န့ၣ် အပှၤလၢန့ၣ်ဃ့ၢ်ဖျဲးန့ၣ်မ့ၢ် ပှၤမၤသံမၤဝီ တမၤသံမၤဝီတသ့ၣ်ညါဘၣ်. မ့ၢ်ဃ့ၢ်ဖျဲးလၢကစီၤစုၤစ့ၢ်ကီးဒီးအဖိမါလီၤ. အဖိမါဟီပယီၤသုးကိးဃာ်အီၤဒီး အိၣ်လၢပယီၤသုးတၢ်ညါပူၤ ဖိမါန့ၣ် အဃိန့ၣ် ဖဲနတၢ်ထူးတၢ်တီၤအိၣ်အလီၢ်န့ၣ် နသးအိၣ်ဖဲန့ၣ်လီၤ. ပှၤဟီၣ်ခိၣ်ဖိန့ၣ် နဖိနမါအိၣ်ဖဲလၢ ပယီၤသုးကျါဒီး နဲနၤနသးအိၣ်ဖဲန့ၣ်လီၤ. နၢ်ဂ့ၤဖှီၣ်ဂ့ၤသံဂ့ၤမူဂ့ၤန့ၣ် နကမၤနမူနဒါလၢအတုၤလီၤတီၤလီၤလီၤ. အဃိန့ၣ် ပှၤဟီန့ၣ် တဘၣ်မုၢ်လၢ်ဝဲ ကန့ၣ်ဘၣ်မး. အဃိန့ၣ်န့ၣ် မ့ၢ်ဒုၣ်ဒါဒုးအလီၢ်ဒုး တၢ်အီၣ်တၢ်အီဒုးလီၤကယါဖီအိၣ်ဒီး လီၤဘှံးလီၤတီၤက့ၤမး. အဝဲန့ၣ်ခါန့ၣ်မ့ၢ် အဃိန့ၣ် အဝဲန့ၣ်မ့ၢ်ဒၣ်ပတၢ်ခွဲးတၢ်ယာ်လၢပကသူအီၤကျဲန့ၣ် ကအိၣ်ဝဲဒၣ်တဘိဧါ ခံဘိဧါ သၢဘိဧါန့ၣ် လၢပသူသ့န့ၣ် ပကဘၣ်သူအီၤလီၤမး. အဝဲန့ၣ်တခါ ဒီးခဲအံၤန့ၣ်ဒီး ပထံၣ်ဘၣ်က့ၤလၢ တၢ်မဲာ်ညါလၢန့ၣ်တကပၤန့ၣ် ပသုးပသ့ၣ်န့ၣ် ဂုာ်ကျဲးစၢးတၢ်ဟီ ဒီသဒၢတၢ်ဟီ ဒုၣ်ဒါသုတဟဲဆှၢတၢ်အီၣ်သုတန့ၢ်တဂ့ၤအဂီၢ်န့ၣ် အဃိန့ၣ်ဒီး အဝဲပပှၤဃီန့ၣ် ခီကနၣ်ကဒီး ပှၤဟဲဆှၢတၢ်အီၣ်မ့ၢ်တတုၤဒီး နပှၤဒီးကဘၣ်ဟဲက့ၤဖုလီၤလီၤဧါ. န့ၣ် အဃိန့ၣ် လၢထံကျိနံၤမ့ၢ်ဂ့ၤ လၢ မုၢ်သ့ၣ်ဖှၣ်ဂီၤကဝီၤမ့ၢ်ဂ့ၤဒီး မ့ၢ်ဒၣ်တၢ်တမံၤဃီလီၤ. ပယီၤတၢ်ပာ်သူၣ်ပာ်သး ဒ်တၢ်အိၣ်သးတၢ်ဟူးတၢ်ဂဲၤန့ၣ် အဃိန့ၣ်န့ၣ် မ့မ့ၢ်လၢ ယိၤ တၢ်ဟူးတၢ်ဂဲၤလၢကဆှၢန့ၢ်ဝဲဒၣ်ပယီၤဟုသးဃီဒီး ယိၤဃီဒီးပပာ်ကမၣ်အီၤဒီးတသ့ဘၣ်. ဘၣ်မနုၤဃိလဲၣ် ဒ်သိးပတဲတၢ်ဝဲနာ်က့ဒၣ် ဘၣ်အိၣ်လၢတၢ်ပျံၤတၢ်ဖုးဖီလာ်လီၤဒီး ကဲပဒိၣ်နာ်က့န့ၣ် ပဒိၣ်လၢအပျံၤတၢ်တဖုလီၤမး. အဝဲဒၣ်မ့ၢ်နၢၤကနၢၤအကမျၢၢ်ယဲလီၤ. ကမျၢၢ်မ့ၢ်ဆးဒးပၠး မ့ၢ်ဘၣ်ဒိဘၣ်ဒိကတီၢ် မ့ၢ်ဘၣ်တီၢ်ကတီၢ်ဝဲ အကလီၤ. မ့မ့ၢ်လၢအဒုၣ်ဒါန့ၣ် ပကွၢ်က့ၤအဘူးကတၢၢ် မူစလ့ၣ် လၢဖးတၢ်ယၤ ဖးတၢ်တကပၤန့ၣ်န့ၣ် ဝဲဖီၣ်ဃံးဒီးဝဲ မူစလ့ၣ် မူစလ့ၣ်မၤလီၤကလီၤ လၢကျဲခိၣ်ဧါ လၢကျဲကပူၤဧါ လၢပလဲၤတၢ်အီၣ်လၢထံကျီအီၣ်လီၤအီၣ်လီၤ မ့ၢ်ပိာ်ပိာ်တလံအီၣ်ဘၣ်လီၤ ပယီၤမၤဝဲကလီၤ. ယိၤမၤဝဲကလီၤ. ယိၤဘၣ်ဆှၢအီၤကဒါအံၤလီၤနထံၣ်ဧါ, ယိၤဘၣ်ဟ့ၣ်အီၤက့လီၤ. ယိၤဘၣ်မၤမုာ်မၤခုၣ်ဝဲလီၤ. ထံၣ်ဝဲဒီး မ့ၢ်မၤဆူၣ်ထီၣ်အါထီၣ်အသးန့ၣ် တၢ်သ့ၣ်တဖၣ်အံၤ နကဆူၣ်ထီၣ် မ့ၢ်ဆူၣ်ထီၣ်န့ၣ် တၢ်ဘၣ်ဒိဘၣ်ထံးလၢအဝဲသ့ၣ်အဂီၢ်လီၤဒီး နပှၤလဲၤက့ၤတဘူးလဲၣ်, လဲၤအ့ၣ်ဆါတဘူးလဲၣ်, လဲၤဆံၣ်ဆါက့ၤတဘူးလဲၣ်, လဲၤဖံးက့ၤတဘူးလဲၣ်, လဲၤမၤက့ၤတဘူးလဲၣ်, လၢအဝဲသ့ၣ်ပဒိၣ်တဖၣ်အဂီၢ်နာ်က့န့ၣ် ကဲထီၣ်က့ၤတၢ်လီၤပျံၤလီၤဖုးဖးဒိၣ်တခါမး. အဃိန့ၣ်န့ၣ် ပဝဲဒၣ်သနာ်က့န့ၣ် ပတၢ်ရဲၣ်တၢ်ကျဲၤန့ၣ် လၢပကီၢ်ပူၤတပၤအိၣ်အသိးန့ၣ် လၢပှၤကီၢ်ပူၤသနာ်က့န့ၣ် ပှၤမ့မ့ၢ်မၤအၢပှၤတလၢဘျီန့ၣ် ပကဘၣ်ဘံၣ်လီၤပမဲာ်ဒီး ပဘၣ်မၤကးတၢ်လီၤ. မ့မ့ၢ်လီၤလၢ ပကဒိးလီၤပကီၢ်ဒီး ကွၢ်ဖဲတၢ်ဘူၣ်တၢ်ဝံကဟဲဒ်န့ၣ်ဒ်ဒီး အီၣ်တအိၣ်ဘၣ်မး. အဃိန့ၣ်န့ၣ် ပဘၣ်ဟ့ၣ်စ့ၢ်ကီးတၢ်သ့ၣ်ညါနၢ်ပၢၢ်လၢပပှၤကလုာ်လၢအိၣ်လၢန့ၣ်သ့ၣ်တဖၣ်ကစီၣ်မဲာ်စီၣ်နါ ဃုကွၢ်န့ၢ်ပှၤတၢ်လီၢ်တၢ်ကျဲ, ဒီးအဝဲသ့ၣ်န့ၣ်လၢအသနၢၣ်န့ၣ် မၤဝဲသ့ဒီးကမၤကဘၣ်ဒုးနၢ်ပၢၢ်ဝဲ ပှၤသ့ၣ်တဖၣ်ဟဲအိၣ်နာ်က့နံၣ်ယဲၢ်လါယံာ်န့ၣ် တမၤဘၣ်ဒိပတၢ်မုၢ်ပကျိၤဝဲၤကွာ် ပတၢ်ဖံးတၢ်မၤ ပခူပဝ့ၢ် ပတၢ်ပၢတၢ်ပြးနီတမံၤဘၣ်. အဝဲသ့ၣ်န့ၣ်တူၢ်ဘၣ်ခီၣ်ဘၣ်ဝဲတၢ်မ့ၢ်အါဘျီန့ၣ် ပထံပကီၢ်ပူၤသနာ်က့န့ၣ် ကကိၢ်ဒီးတကိၢ်ဒီးန့ၣ် ပတဲတသ့ဘၣ်. အဝဲသ့ၣ်န့ၣ်အိၣ်မူဝဲကသ့အဂီၢ်ဒီးကဘၣ်ဃုကျဲလီၤ. အဝဲန့ၣ် ကဘၣ်တဲနၢ်ပၢၢ်အီၤယံၤမး. အဃိန့ၣ် ပှၤတကလုာ်လၢအဒုးတၢ်လၢအလီၤမၢ်ညီန့ၣ် တအိၣ်နီတကလုာ်ဘၣ် ဟီၣ်ခိၣ်ချၢဃံန့ၣ်. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ် အိၣ်ဒၣ်တၢ်ကူၣ်တၢ်ဆး တၢ်ဃုဖိဃုကျဲ ဃုတံၤဃုသကိးလီၤ. အဃိန့ၣ်ဒီး အဝဲန့ၣ်န့ၣ် ဘၣ်ဃးလၢ ဟုသးတခါဂ့ၤ, အခါဟုသးတခါဂ့ၤန့ၣ် အဒိမ့ၢ်ဆှၢဃီၤဒီးမး တဲဘၣ်သၢ ဟုသးတခါကဟးဂီၤလိၤစ့စ့လဲၣ် ပကဟ့ၣ်လီၤ ညီညီဖိလီၤ. ပမ့ၢ်တဲဒီး လၢကလံၤကျါလဲၣ်တဂ့ၤယံၤဘၣ်. တၢ်ဟးဂီၤန့ၣ် ပမၤသ့အမျိုးမျိုး, တၢ်ဂ့ၤဟီပမၤတသ့နီတမံၤဘၣ်. အခဲပပှၤမၤတၢ်ဖိလၢယိၤကီၢ်ပူၤ ပပှၤလၢပနာ်န့ၢ်အီၤသ့န့ၣ်အိၣ်, အဝဲသ့ၣ်နာ်က့ဒီး ဖံးတၢ်မၤတၢ် မ့ၢ်ဘံၣ်မ့ၢ်သ့လၢအဂီၢ်န့ၣ်ဒီး အီၣ်ဝဲသ့က့ၤလီၤ. အဃိန့ၣ် ပကဘၣ်ထုးဖျါလီၤ ပစုပပျၢ်လၢအကပၤပၤ လၢပကီၢ်ပူၤတပၤဒီးပသုးသနာ်က့န့ၣ် ကဘၣ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်သဟီၣ် တၢ်ဖံးတၢ်မၤသဟီၣ်လၢအဆူၣ်, ဒီးယတဲမုၢ်နခးချံန့ၣ် သီၣ်န့ၣ်ခးသးဟီမုၢ်ဆါမုၢ်နၤ ဘၣ်တၢ်နီတမံၤဘၣ်. ထံဖိကီၢ်ဖိန့ၣ် နဘၣ်ပဲာ်ဂၤသ့ ခ့ခါဆၢကတီၢ် တၢ်ဒုးကိၢ်ဆၢကတီၢ်န့ၣ် တဘၣ်လဲၤနီတဘ့ၣ်ဘၣ် ပချံလၢအဟးဒီးန့ၣ် ပကခးလီၤ. န့ၣ်လၢနဘၣ်တဲကန့ၣ်လီၤ. ဒီးအါန့ၣ်န့ၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ် ပထံဖိကီၢ်ဖိ ပထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ပအိၣ်ဖျဲၣ်လီၤလၢတၢ်ဒုးတၢ်ယၤနံၣ်ယံာ်လါယံာ်ပူၤ ယဲ 60 70 ဒီး ပကြၢးလၢပနီၤဖးတၢ်ဘၣ်ယံၤမး. အခဲဟူးဒီးဒီး ပတဲလီၤထံအ့ ပအိၣ်တသ့ဘၣ် ပကလဲၤဃ့လၢယိၤကီၢ်ဒီး ယိၤတအဲၣ်ဘၣ် ယိၤတသးကညီၤဘၣ်ဘၣ် ယိၤကသးကညီၤနၤဧါ. တမ့ၢ်ယိၤထံယိၤအပှၤကလုာ်ဒီး အဃိန့ၣ်န့ၣ် ပဝဲသနာ်က့န့ၣ် ပဘၣ်ပာ်လီၤသး ပတလဲၤဘၣ်လၢနထံနကီၢ် ပတလဲၤနုာ်လီၤအိၣ်ဘၣ်. ပကအိၣ်ဒၣ်လၢလီၤ ပကသံတၢ်ဖဲအံၤ ပကဒုးတၢ်ဒီးပယီၤဒီး ပကသံတၢ်ဖဲအံၤလီၤ. မ့မ့ၢ်လၢသုထံသုကီၢ်န့ၣ် ပတလဲၤနီတဘျီဘၣ်. ပပှၤလဲၤအိၣ်လၢထံကီၢ်ပူၤန့ၣ် ဘၣ်ဘျုးဘၣ်ဖှိၣ်ဆံးအါလဲၣ်. အီၣ်ဘၣ်အီဘၣ်ဝဲကျိၣ်စ့ဆံးအါလဲၣ်. အီၣ်ဘၣ်ဝဲဒီးပပှၤကလုာ်လၢအလဲၤအိၣ်အီၣ်ဘၣ်န့ၣ် မ့ၢ်တၢ်လၢအစှၤလီၤ. အဝဲသ့ၣ်အီၣ်ဘၣ်ဝဲလၢအအါလီၤလၢအသံလီၤ. အဃိန့ၣ် ပဘၣ်နၢ်ပၢၢ်အီၤ ပတဘၣ်လဲၤထီၣ်ကဲဒိၣ်ပယီၤ ယိၤ ထဲန့ၣ်တုၤန့ၣ်ညါမး. အဃိန့ၣ်ဒီး အခီပညီဒ်သိးယတဲမုၢ် တၢ်အံၤမဟါကပျးဝဲဒၣ်တၢ်ကၢ် ပယီၤခးလီၤကျိလၢကျိဖးဒိၣ်လံ တဲဝဲဒၣ်လၢသဝီပူၤ, ဒီးတၢ်နအိၣ်မုာ်လၢပယီၤ နအိၣ်မုာ်လၢသဝီပူၤဧါ. တၢ်ဒုးတၢ်ယၤဆၢကတီၢ်ဒီး လၢတၢ်အိၣ်သးဖီခိၣ်နကဘၣ်အိၣ်အီၤသု, တၢ်မုာ်ဒ်နကလဲၤဃုအီၤဖဲလဲၣ်. လၢတၢ်သးသမူကပူၤဖျဲးအဂီၢ် နကဘၣ်ဃုအီၤမး. နက့ၤအိၣ်လၢသဝီပူၤဒီး ပှၤခးလီၤသဝီပူၤဒီး နမၤစံၣ်အီၤယၤ, နဟးအိၣ်ဘၣ်ဒ်သိးလၢ ပှၤပူၤလၢနခံဒူၣ်သၢဒူၣ်တစူၤလၢန့ၣ် ခံဒူၣ်သၢဒူၣ်န့ၣ် ဟးခးဝဲကလၢာ်ဧါ, ထံၣ်နၤကလၢာ်ဧါ. အဃိန့ၣ်န့ၣ် ပမ့ၢ်တဲယၤန့ၣ်ဒီး ပပှၤကလုာ်အံၤမ့ၢ်တနၢ်ပၢၢ်ဒီး ကတဲဝဲဒၣ်လၢတၢ်သးပှၢ်တဂၤလၢယီၢ်လီၤဘၣ်ကမျၢၢ် တၢ်ကီတၢ်ခဲတၢ်နးတၢ်ဖှီၣ်ထဲညါ ပဘၣ်တူၢ်တၢ်သးကညီၤ ပသးကညီၤ လၢကျဲလၢအဂၤန့ၣ် ပကမၤန့ၣ်တအိၣ်ဘၣ်. အဃိန့ၣ် ကျဲအိၣ်ဒၣ်တဘိ ကျဲတဘိဝဲပလဲၤခီဖျိဘၣ်လၢ အဆံၣ်ဆၢခးက့ၤလၢာ်လံမးန့ၣ် အဃိပတဲက့ၤသ့လီၤ. ပဃ့ၢ် ပယီၤလၢဖၠးလ့ပၠး ပယီၤလူၤပိာ်ပကျိၤဒ်သိးပှၤလူၤပိာ် မိၤဆိလူၤပိာ် တၢ်ဟူးတၢ်ဃီၤအခံလီၤ. ဘၣ်ဘျီန့ၣ် က့ၤက့ၤနလဲၤဃ့ၢ်တုၤ နကပာ်လီၤနဃ့ၢ်ကုဒီး အဝဲဟဲတုၤဒီးလၢနလီၢ်ခံဒီးခးဒီးနၤလံ သံဒီးလံ ဖဲန့ၣ်တၢ်ဝဲဒီးနဃ့ၢ်ကုတံၤဒီးလံ, ဘၣ်လၢတၢ်စူၤကျါတၢ်အုၣ်ကျါ အဝဲသ့ၣ်ဟးပိာ်တုၤလၢနကျိၤဒီး အခါဒီးအိၣ်ခးကၠိလီၤနၤလဲၣ်, ဒီးခးကၠိလီၤနၤနာ်က့ဒီး နမ့ၢ်အိၣ်လၢ ပကဲဘူးလၢတၢ်ခးပနီၣ်မ့ၢ်မတၤဒ်ဒီး အဝဲ တၢ်ဘၣ်ဒိဘၣ်ထံးဒ်အိၣ်တသ့မး. အဃိန့ၣ်ဒီး ပတၢ်ခီဖျိဒီးသု အဝဲသ့ၣ်တၢ်ခီဖျိခဲအံၤန့ၣ်ဒီး တမ့ၢ်လၢတၢ်ကွၢ်လၢ်လၢ်ဘၣ်မး. နတဲဝဲဒၣ်ပဖဲးအီၤက့ၤတသ့လၢၤဘၣ်, ဒီးပအိၣ်လၢန့ၣ်ပဖဲးအီၤသ့မး, ပယီၤဟဲခးပှၤ တလါခံဘျီသၢဘျီ တဘျီခံဘျီ ဖဲးခါပယီၤဟဲခး မ့ၢ်သံဒီးသံစံး မ့ၢ်ပူၤဒီးပူၤ, မ့ၢ်သံသနာ်က့န့ၣ်ဒီး ပယီၤက့ၤပူၤ ကနၣ်ပယီၤခံသီသီ ပယီၤက့ၤဝးနုာ်ဖဲးကဒီးလံ ဒူၣ်ဒါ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 , မ့ၢ်နၢ်ဟူပယီၤကစီၤပျဲဒီးလံ, မၤဒ်န့ၣ်လီၤက့ၤဂိၢ်ခုၣ်ဧါ, က့ၤကိးအီၤဘုအက့ၤထိၣ် ပမၤဒ်န့ၣ်လီၤ ပယီၤဟဲခးဒီးပစံးလီၤ သံဘၣ်မ့ၢ်ဒီးသံလၢအအိၣ်တီၢ်ပှၤယါဒီးမၤလီၤ. နမ့ၢ်ဒွးလၢအဘူၣ်တဘူၣ်လၢၤဝဲနီတဘျီဧါ, ဒီးမတၤတဂၤကလဲၤဒုးအီၣ်နၤလဲၣ်, တဘူၣ်ဘၣ်အံၤ မတၤတဂၤမးလဲၤဒုးအီၣ်ပှၤတဘူၣ်လၢၤ, လဲၤဒုးအီၣ်ပှၤတသ့ဘၣ် လဲၤဒုးအီၣ်ပှၤတတုၤဘၣ်, ဒီးပှၤတဟ့ၣ်ဘၣ်ကျိၣ်စ့ ပှၤတဟ့ၣ်ဘၣ်ဆ့ကူဆ့ကၤနီတဘ့ၣ်ယံၤဘၣ်. အခဲအံၤန့ၣ်ဒီး ပပှၤကလုာ်န့ၣ်ဒီး ပအဲၣ်ဒိးလၢဟီလၢ အခီပညီတၢ်ခွဲးတၢ်ယာ်လၢ သုဂီၢ်ဂ့ၤ, အဃိန့ၣ် သုကအိၣ်ဒီးတၢ်သူၣ်ဒူသးဒူ, ပာ်လီၤသးလၢ ယိၤ တမ့ၢ်လၢနပျဲအိၣ်ဘၣ်လၢ နကီၢ်ပူၤဘၣ်ဒီး ပအိၣ်မူဘၣ်သ့ ပကဲထီၣ်ဘၣ်ပှၤကညီသ့တမ့ၢ်ဘၣ်, ပအိၣ်မူပျးနၤ ခီပညီန့ၣ် တၢ်သူၣ်ဒူသးဒူ တၢ်သူၣ်ပ့ၢ်သးဆါန့ၣ်ကဘၣ်အိၣ်မး, ဒီးပဝဲဒၣ်ပအိၣ်ဒ်သိးလၢ ပဘၣ်ဆံးဘၣ်ဃ့ၢ်ဆၢကတီၢ်န့ၣ် သုးဒီးကမျၢၢ်ကမျၢၢ်ဒီးသုးန့ၣ် ပတဲ ယတဲလံမး ကဲထီၣ်တၢ်တၢ်တမံၤဃီလီၤ. မ့မ့ၢ်လၢကၠိကီၢ်လၢပတဆိကမိၣ်လၢအဂ့ၤလၢၤ ပတကအုကစွါလၢပဖိတထီၣ်ဘၣ်ကၠိဘၣ် ပဖိအီကသံၣ်တအိၣ်ဘၣ် ဒီးကသံၣ်ပဝဲတၢ်ဒ်တၢ်ယံၤဒီး ကသံၣ်ဒ်တၢ် အိၣ်လၢမးလဲၤခိးအီၤတယီတံၢ်ဖိ တဂ့ၤဝးကဲဖိန့ၣ် မ့ၢ်ဘျါဒီးဘျါ တဘျါဘၣ်ဒီးနမၤဘၣ်, ဒီးပသးတဟးဂီၤမး ပသးတဘၣ်ဒိဘၣ်ထံးမး လီၤဆီဒီးပသ့ၣ်ညါတၢ်လၢဒုၣ်ဒါဒီး ပဒုၣ်ပဒါဒီး အဒုးဘၣ် ဒုးဘၣ်ဒီးပဒုးအီၤ ပဒုးအီၤဒီးဒုးဘၣ်, တမ့ၢ်ပှၤဂၤဒုၣ်ဒါဒီး ပဒုၣ်ပဒါပဒုးအီၤလီၤဒီး ဒီသဒၢလီၤပသးလီၤဒီး အဃိန့ၣ်ဒီး တၢ်လၢယအဲၣ်ဒိးတဲဃီန့ၣ် ဒ်သိး ခီပညီမ့ၢ်ဒၣ်ယတၢ်ဟ့ၣ်တဆၣ်လီၤ ယဟ့ၣ် ပသုးမုၢ်သံၣ်ဘိသ့ၣ်တဖၣ် အခံစ့ၢ်လီၤဘၣ် ဒ်သိးပတဲမုၢ်ကန့ၣ် သုးန့ၣ် ကဘၣ်အိၣ်ဒီးတၢ်သူၣ်ပ့ၢ်သးဆှါ ဘၣ်အိၣ်ဒီးတၢ်ကူၣ်တၢ်ဆးကလုာ်ကလုာ်ဘၣ်ဂဲၤ လိာ်သးလၢ ပမ့ၢ်န့ၣ် သုးတၢ်ကူၣ်သ့မး ပယီၤမၤပှၤကလဲၣ် ပကဘၣ်မၤကလဲၣ် ပယီၤမၤပှၤကလဲၣ် ပကဘၣ်မၤကလဲၣ် ပကဘၣ် ပှၤမၤပှၤမ့ၢ်ထီၣ်ဘးန့ၣ် ပမၤပှၤကဘၣ်ထီၣ်ဘးလီၤ. အဝဲပဘၣ်ပာ်သးဒ်န့ၣ် ဒီး လၢတၢ်ဒုးတၢ်ယၤတၢ်ဒုးတၢ်သံတၢ်ပှၢ်လၢပျၢၤလံၤလၢ်လီၤ ဟီၣ်ခိၣ်ဒီဘ့ၣ်ဒၣ် ပှၤဒုးတၢ်ယၤတၢ် ပှၤတသံဘၣ်အိၣ်ကျၢၤမုၢ် ပှၤသံအိၣ်ကျၢၤမုၢ်လီၤလၢ ပှၤလၢတဒုးတၢ်နာ်က့သံကျၢၤမုၢ်ကလီၤဒီး လီၤသူၣ်လီၤဆီတအိၣ်ဘၣ်တၢ်သံတၢ်ပှၢ်ခါန့ၣ် ဒီးဒ်န့ၣ်အသိး ပထံဖိကီၢ်ဖိသုသနာ်က့န့ၣ်ဒီး အခီပညီကသ့အိၣ်မူအိၣ်ဂဲၤဝဲဒၣ်လၢကစၢ်ထံလီၢ်ကီၢ်ပူၤ အိၣ်ဒီးသူသ့ၣ်လၤကပီၤ အိၣ်ဒီးသူသ့ၣ်လၤကပီၤ မၤအီၣ်စ့ၢ်ကီး ဖဲစုတုၤခီၣ်တုၤမၤအီၣ် ဒီးတၢ်ကရၢကရိပှၤကလုာ်သ့ၣ်တဖၣ်နာ်က့ဒီး လၢဆၢန့ၢ်သုမၤန့ၢ်သုမ့ၢ်သ့လီၤဒီး ကဆှၢဒုးအီၣ်သုက့ၤ ကမၤစၢၤသုက့ၤ ကွၢ်ထွဲသုက့ၤမး ဒ်ဝဲန့ၣ်ဒီး သုကစၢ်ကဘၣ်ဂဲၤလိာ်က့ၤ မ့ၢ်ဟံးအိၣ်ဒီး ကအုကစွါလီၤလီၤ ဒီးမ့မ့ၢ်လၢပှၤ media သမားဒ်န့ၣ်ဃီဒီး အဝဲယထံၣ်လၢပှၤတဲဒ်တနီၤနီၤအဖျဲးသမားလီၤမး အတီၢ်ထီၣ်ဝဲတၢ်ကမၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဘျုးအိၣ်ဧါ ဟးဒုးဖျါထီၣ်ဝဲဒၣ်လၢတၢ်ဒုးတၢ်ယၤအဃိန့ၣ်န့ၣ် ပကမျၢၢ်လၢဘၣ်စံးဘၣ်ဃ့ဘၣ် အမၤမတၤဒုးသ့လဲၣ် ပှၤကျါန့ၣ် media ကျါန့ၣ် မၤတၢ်တသ့ဘၣ်ဒ်သိးယၤလီၤ. မ့မ့ၢ်လၢတၢ်တဂ့ၤဘၣ်လၢပှၤကလုာ်အဂီၢ်ဃီဒုန့ၣ် ဆီၣ်တခူထီၣ်ဝဲဂ့ၤမး အဃိန့ၣ် တၢ်ခွဲးတၢ်ယာ်တၢ်သဘျ့ဒီး သ့သူအီၤလၢဘၣ်ဘျုးဘၣ်ဖှိၣ်လၢပှၤကလုာ်အဂီၢ်သု သုကဘၣ်ကဲဒီးစံယိယ့မူဒီး ခဲအံၤသု မၤတၢ်ဃီလၢဒ်သိးလၢ ဖျါကဒါလၢသုဒုးအိၣ်ဒီးတၢ်ကမၣ် NCA ဒ်ဘၣ်, အခဲလၢ NCA ဟးဂီၤအဃိန့ၣ်န့ၣ် လၢသုအဲၣ်ဒိးဒုးတၢ်အဃိန့ၣ် သုဒုးတၢ်ဒီးသုကမျၢၢ် ဘၣ်သံဘၣ်ပှၢ်ဒ်အံၤဒ်န့ၣ်လီၤ. သုပျးလီၤဒီးဟီဒ်န့ၣ်ဟီဒီး ယဲယတူၢ်လိာ်တသ့ဘၣ် media တကျါအံၤ တနီၤနီၤဖျါသးဒ်သိးလၢဖုအဝဲ လဲလီၤဘၣ်တကျါအံၤ အဝဲဟ့ၣ်က့ၤဒုၣ်ဒါထါကဲအဂီၢ်မး အဝဲဖျါက့ၤလၢ တၢ်ဂီၤတၢ်ဖီၣ်ဖီခိၣ်န့ၣ် ဖျါက့ၤလၢအဝဲဟ့ၣ်ဒုၣ်ဒါထါကဲအဂီၢ်မး ဒီးဒုၣ်ဒါအသးသဟီၣ်ဆူၣ်ထီၣ်ဝဲန့ၣ် ပမၤဒ်န့ၣ်စ့ၢ် ပှၤတဂၤလၢခံ ခိၣ်သရိာ်နၢ်သရိာ် အိၣ်ဘှံးသီမးတချုးဘၣ် ပမ့ၢ်မၤဆူၣ်ထီၣ်ကဒီးဒ်န့ၣ် ပမၤထဲလဲၣ်ထဲလဲၣ် ပှၤကညီတဖုတခဲဒီးနၤလဲၣ်နၤ, ပှၤကညီတဖုဒ်ပှၤ နမၤ ဘၣ်ကီကတံၢ်ဝဲနၤ, ကဘၣ်မ့ၢ်ဒ်န့ၣ်မး တၢ်လၢပဟ့ၣ်ဒီး media န့ၣ် ခီပညီဒ်သိးလၢတၢ်ဒုးတၢ်ယၤ တၢ်မၤနၢၤ ပသုးတၢ်မၤနၢၤ တၢ်မၤန့ၢ်မ့ၢ်အိၣ်ဝဲန့ၣ် ပကဘၣ်ဖျါအဝဲန့ၣ် စည်းရုံးရေးဒီး ဝါဒဖြန့်ချိရေး ပယီၤတဲဝဲဒၣ်တၢ်ရိဖှိၣ်ဒီးရၤလီၤသနူ ဒ်သိးလၢပကမျၢၢ်မ့ၢ်ဂ့ၤ ကလုာ်ဂၤမ့ၢ်ကထံၣ်ဘၣ်ဝဲဒၣ် ပသုးတၢ်ဟူးတၢ်ဂဲၤ ပသုးတၢ်သူၣ်ဒူသးဒူ ဒီးကဆိကမိၣ်ဒီးကပာ်ဂံၢ်ပာ်ဘါလၢပှၤဒီးပကမျၢၢ်သနာ်က့န့ၣ် သးသဟီၣ်လၢတၢ်ဆီၣ်ထွဲမၤစၢၤပှၤဒီးကဒိၣ်ထီၣ်ကအါထီၣ်ဝဲအဂီၢ် အဝဲန့ၣ်လိၣ်ဒ်န့ၣ်မး အိၣ်လၢဟးဒိလီၤတၢ်ဂီၤလၢပှၤစံၣ်ပှၤဃ့ ဒီးမုၢ်ဂၤဒီး အခဲပှၤစံၣ်လီၤလံတဖု လဲၤစံၣ်လီၤလၢခီတီၢ် လဲၤစံၣ်လီၤလၢခီတီၢ်ဒီး ခီတီၢ်ဒီးလၢညါဟီပှၤမ့ၢ်ဟဲစံၣ်လီၤလၢ ပှၤဘၣ်ကီဘၣ်ခဲ သးကလဲၤလီၤလၢဖုသီခါအိၣ်ဒီး လဲၤလၢဖုသီခါအိၣ်လၢခံလီၤ ဖုသီခါဒုးအီၤတန့ၢ်လီၤ ဝဲပဘၣ်ဒုးအီၤဒီးသုး KNU သုးဘၣ်ဒုးအီၤ မၤစၢၤအီၤက့ၤလီၤဒီး အခဲသနာ်န့ၣ် ဆှၢလီၤသ့သုးလီၤဒီးလၢန့ၣ်လံဒ်ဧါ, သုးလီၤဒီးလၢန့ၣ်န့ၣ် ခီပညီဝဲဒွးလၢကလဲၤဘျီဒီး ပှၤမ့ၢ်ဒုးအီၤဘျီဒီးကပာ်ဝဲဒီး ပှၤအိၣ်ထူအိၣ်လ့ၤဖဲန့ၣ် ပှၤစံၣ်လီၤအိၣ်လၢညါတကျါန့ၣ်န့ၣ် ပာ်ဃုာ်ပာ်ဂီၤဝဲကဝီၤဘၣ်ဃုာ်ဝဲန့ၣ် ပှၤကလုာ်ဂီၤဒီးတၢ်တမ့ၢ်ပှၤ ပဒိၣ်ပပှၢ်သုးခိၣ်ဝၣ်ဘိဒီး ဖဲအဂ့ၢ်ဘၣ်အိၣ်ဒီးဆီၣ်ထွဲမၤစၢၤ သုဝဲနာ်က့ သုကဘၣ်နၢ်ပၢၢ်က့ၤအီၤက့ၤမး, ပှၤကလုာ်တၢ်ကီတၢ်ခဲ သုတၢ်ကလုာ် သုပှၤကလုာ် သုတၢ်ကီတၢ်ခဲ သုပှၤကလုာ်နၢ်ပၢၢ်ဝဲဒီး သုဘၣ်နၢ်ပၢၢ်က့ၤအီၤ သုပှၤကလုာ်လၢတၢ်ကီတၢ်ခဲမး တမ့ၢ်တၢ်တနံၤတသီဒီး အဃိန့ၣ်န့ၣ် ဘၣ်ဃးဂ့ၤလၢ တနံၤညါအံၤအဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်န့ၣ် အိၣ်ဒီးယဟ့ၣ်ဒီးယတၢ်ထံၣ်ဒီးယတၢ်ဟ့ၣ်ဂံၢ်ဘါတခါလီၤမး အဝဲသ့ၣ်မ့ၢ်တနၢ်ပၢၢ်ဒီး ပဆိကမိၣ်ဝဲ ဖုတဂၤဒီးဟးတဲဒၣ် ကနၣ်တသ့လဲၣ်, ကနၣ်မ့ၢ်သ့တသ့သနာ်က့ အဘျုးအဖှိၣ်အစၢဒုး အိၣ်ဖျါထီၣ်ဒၣ်ဃီမး, ကပၤတကတီၢ်အိၣ်ဖျါထီၣ်ဒၣ်ဃီ, အဃိန့ၣ်ဒီး တဲလီၤမးတနံၤညါအံၤ တၢ်ဘျုး တၢ်ဘျုး, အဝဲအံၤမ့ၢ်ဝဲဒၣ်ပဖုကီၢ်ဝ့ၢ် လၢ USKDO ပှၤလၢအမၤတၢ်ကစီၣ် လၢတၢ်ပဲာ်ထံနီၤဖး အသန့ၣ်မ့ၢ်ဂ့ၤ လၢ တၢ်ဒုးနၢ်ပၢၢ်ပှၤ ပဝဲထံဖိကီၢ်ဖိကမျၢၢ်သ့ၣ်တဖၣ် သိၣ်ဒူခိၣ်နၢ်အါဂၤ လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပစံးဘျုးဘၣ်အီၤဒိၣ်မး လၢတနံၤညါအံၤ အဝဲဟ့ၣ်ထီၣ်ဝဲဒၣ်တၢ်ထံၣ် တၢ်ပာ်သးလၢတၢ်ဂ့ၢ်တဘျုးခါဖီခိၣ် အဃိန့ၣ် ပစံးဘျုးဘၣ်ဖုကီၢ်ဝ့ၢ်ဒိၣ်မး တၢ်ဘျုးလီၤနီၤဖုနီၤ. မ့မ့ၢ်တၢ်ဘျုး ယွၤဆိၣ်ဂ့ၤ ယွၤဆိၣ်ဂ့ၤ.